ကဲ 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 ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးတဟါညါတနံၤညါန့ၣ်နီၤ ပဟဲတိၢ်နီၣ်လီၤပသးဒီးလံနီၤ, ပဟဲတိၢ်နီၣ်လီၤသးဒီး ပဟဲတဲပျးဂ့ၤနီၤ တမူတကိး, ဘၣ်ဃးဒီးလၢ တဲတၢ်တဲလၢအသီသီဖိတဖျၢၣ်နီၤ, ဒီးတၢ်တဲဖျၢၣ်ဒီး ယကနၣ်ဒီး ကနၣ်ဖးမုာ်ညါနီၤ, ဒီးပဆိကမိၣ်ဒီးနီၤ ပတမၤယံာ်မၤနီၢ်ညီပသးလၢၤဘၣ်နီၤ တမူတကိးဒီပုၢ်ဒီဝဲၢ်, ဒီးတၢ်တဲဖျၢၣ်န့ၣ်နီၤ ယုၢ်ဝဲမံၤလၢ တဲ ကျီၢ်ဖးက့ၣ်ဒီး ဘီၣ်သိၣ်ဝါမဲနီၤ, ကျီၢ်ဖးက့ၣ်ဒီးဘီၣ်သိၣ်ဝါမဲ, ဒီးလၢတဲဖံသးပှၢ်ဝါခိၣ်လၢအဝံအနါနီၤ, ကျီၢ်ဖးက့ၣ်ဒီး ဘီၣ်သိၣ်ဝါမဲ, ဒီးတဲဖံသးပှၢ်လၢအဝံအနါနီၤ, ဒီးပဆိကမိၣ်ဒုးနီၤ ပတမၤယံာ်မၤနီၢ်ပသးလၢၤဘၣ်နီၤ တမူတကိးဒီပုၢ်ဒီဝဲၢ်, ဒီးပကလဲၤလၢတဲကျီၢ်ဖးက့ၣ်ဒီးတဲ ဘီၣ်သိၣ်ဝါမဲလီၤနီၤ. ပှၤနီၤ ပှၤတဲကဝဲလၢခံလၢပျၢၤန့ၣ်တဘျီ, တၢ်တဲဒီးဝဲကစီၤပၤန့ၣ်ဝ့ၢ်အိၣ်တဖျၢၣ်နီၤ, တၢ်လၢကစီၤပၤဝ့ၢ်တဖျၢၣ်န့ၣ်ဒုး လီၤဘီလီၤမုၢ်လီၤနီၤဝဲနီၤ, တၢ်တဲဒီးဝဲလၢတဲကစီၤပၤန့ၣ်အိၣ်ဒီးဝဲဒီး အတၢ်မျၢ်တဖျၢၣ်အံၤနီၤ, အတၢ်လၢအတၢ်မျၢ်တဖျၢၣ်န့ၣ်ဒုး အိၣ်ဖဲန့ၣ်ဒုး ထံခုၣ်ကီၢ်ခုၣ်နီၤ, ပှၤ တၢ်တဲဒီးဝဲ ဖဲကစီၤပၤအခိပူၤအဝ့ၢ်ပူၤန့ၣ် အိၣ်ဒီးတဲဖံသးပှၢ်တဂၤယဲနီၤ, ဖံသးပှၢ်တဂၤန့ၣ်ဒုး ဘၣ်ဃးလၢတၢ်အူတၢ်ပီဒီးပှၤ အဝဲသ့ဖးန့ၢ်လီၤပှၤန့ၣ်နီၤ, ပှၤတဲ ဖံသးပှၢ်ဝါခိၣ်လၢ အဝံအနါတဂၤန့ၣ်နီၤ သးလီဝဲတဲကစီၤပၤ တၢ်မျၢ်တဖျၢၣ်န့ၣ်နီၤ, ပှၤဖဲန့ၣ်ဆၢကတီၢ်န့ၣ် ဘၣ်ဃးလၢနတဲဖံသးပှၢ်ဝါခိၣ်န့ၣ်နီၤ, ဆီလီၤဝဲဒၣ်နတဲပနဲပကးန့ၣ်နီၤ, အူလီၤဝဲနတဲတၢ်အူတၢ်ပီန့ၣ်နီၤ, အူနါထီၣ်ဝဲနတဲထိၣ်ဖိဧါလံၣ်ဖိဧါနီၤ, ပှၤတသ့ၣ်ညါလၢၤဘၣ်နီၤ, ဖဲဒူပူၤတဝီပူၤန့ၣ်ဒုး တထံၣ်ညါန့ၣ်ဒုး ဒ်သိးဒူဖိတဝီဖိ ဒ်သိးဒူဖိတဝီဖိန့ၣ်ဒုး အိၣ်ဘၣ်တမုာ်တခုၣ်လၢၤဘၣ်နီၤ, ဘၣ်ဃးလၢခူလၢဝ့ၢ်န့ၣ်ဒုးတမုာ်တခုၣ်လၢၤဘၣ်. ဖဲန့ၣ်ဆၢကတီၢ်ဒီးပှၤကစီၤပၤဒုး တူၢ်ဘၣ်ဝဲတမုာ်ဘၣ်, အအံၤတဲဝဲပျဲၢ်, မိၢ်ကၠံမါယၤဧၢ, လဲၤကွၢ်န့ၢ်သးလၢဒ်သိးသရၣ်လၢအဒွးတၢ်ကါတၢ်နီၤ, နီတဂၤတဲဝဲ အအံၤဒုးသးကမၢလၢတၢ်ဟဲဒွးန့ၢ်သးတၢ်လံနီၤ, မ့ၢ်မၤယၤဒုးတဲဝဲပခူပဝ့ၢ်ဒုးနီၤ တမုာ်တခုၣ်လၢၤဘၣ်နီၤ. ဖဲန့ၣ်ဆၢကတီၢ်ဒီးအပျဲၢ်ဒီး လဲၤကွၢ်န့ၢ်ဝဲလၢ တဲလၢဝံလၢမီၢ်လၢသရၣ်လၢဒွးတၢ်ဘၣ်န့ၣ်နီၤ, လဲၤကွၢ်န့ၢ်ဝဲတၢ်ဟဲဝဲန့ၣ်, တၢ်ဟဲဝဲဒုးပှၤဒီးဘၣ်ယိၣ်မနုၤလဲၣ် နကစၢ်စီၤပၤဧၢ, အါ တဲဝဲ သရၣ်လၢဒွးတၢ်ဧၢ တဲဝဲ အအံၤဒုးတဲဝဲ သးခူသးဝ့ၢ်ဒုးခးကန့ၢ်ဒုး တမုာ်တခုၣ်လၢၤဘၣ် တဲဝဲ, အအံၤတဲဝဲ နဒွးန့ၢ်သးဒံး. ဖဲန့ၣ်ဆၢကတီၢ်န့ၣ်နီၤ သရၣ်န့ၣ်ဒွးဝဲန့ၣ် ဒွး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 ဝဲ, ပှၤတဲဝဲ ဖါတံၢ်စီၤပၤဧၢနီၤ ယကတဲနၤလိၤလိၤလီၤ. ဖဲနအိၣ်ဒူပူၤတဝီပူၤန့ၣ် အိၣ်ဒီးဒီးနတဲဖံသးပှၢ်လၢ သ့တၢ်အူတၢ်ပီလၢအဝံအနါန့ၣ်အိၣ်တဂၤ, အအံၤဒုးပှၤတဂၤန့ၣ် အဝဲသးလီဝဲနတၢ်မျၢ်တဖျၢၣ်န့ၣ်နီၤ, အခိၣ်ဃိန့ၣ်နီၤ အဝဲမၤဝံမၤနါထီၣ်ဝဲနတဲ တၢ်ဖိတၢ်လံၤဝဲန့ၣ်နီၤ ဒ်သိးနခူနဝ့ၢ်န့ၣ်နီၤ အဝဲမၤကိၢ်မၤဂီၤဝဲနီၤ, ဝဲတဲပျးဝဲဒၣ်နတဲကစီၤပၤယါန့ၣ်နီၤ ဝဲန့ၣ်ကစီၤပၤကဒီး ဒီးဒ်သိးနီၤ ပမၤကနၢၤအဂီၢ်ဒီး ပကဘၣ်မၤဒ်လဲၣ်နီၤ တဲဝဲ. ပှၤဖဲန့ၣ်ဆၢကတီၢ်န့ၣ် ဒ်သိးလၢသရၣ်ဒွးတၢ်ဒီး ဒွးဒီးနီၤ ဒွးဒွးဒွးပှၤ အအံၤ တဲဝဲကစၢ်စီၤပၤ သးကတဲပျးနၤ ဘၣ်ဃးလၢနတဲ နတၢ်နါဖံဝါခိၣ်တဒုန့ၣ်နီၤ နကဘၣ်ကမၤနၢၤအီၤဒီး ကဘၣ်မ့ၢ်ဒ်သိးလၢနတဲ ကျီၢ်ဖးက့ၣ်ဒီးနတဲဘီၣ်သိၣ်ဖးဝါမဲလီၤနီၤ. ပှၤကစီၤပၤန့ၣ် ပှၤတယာ်တဘၣ်ဘၣ် ခိၣ်သၣ်ဃံသးမးယဲလီၤ. ပှၤတဲဝဲတၢ်ကျီၢ်ဒီးဘီၣ်သိၣ်ဒီးတၢ် ကျီၢ်ဒီးကဲဘီၣ်သိၣ်ဆါဒီး တဲဝဲမ့ၢ်နီၤ ပှၤလၢကမၤနၢၤတၢ်ဒီး ကအိၣ်ဝဲနတဲကျီၢ်ဒီးဘီၣ်သိၣ်လီၤ. ဝဲတဲပျးဝဲနတဲကစၢ်စီၤပၤဖဲန့ၣ်ဝံၤဘျီဒီး တဲဝဲကစၢ်စီၤပၤဧၢ, အအံၤဒုးတဲဝဲ မ့တမံၤမ့တမံၤအီၤဒီး ယကဘၣ်က့ၤဒီးလီၤ. တဲဝဲ မ့ၢ်က့ၤတက့ၢ်နီၤ ပှၤနတဲဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးဒ်သိးလၢ ဖံဝါခိၣ်တၢ်နါမုၣ်ပှၢ်န့ၣ်နီၤ တထံၣ်ညါဒုးနီၤ ပှၤသိဝဲတၢ်အူတၢ်ပီလၢအဆူၣ်လဲၤလဲၤလီၤနီၤ. ပှၤနတဲဒူဖိတဝီဖိနီၤ ကလဲၤဖံးအီၣ်မၤအီၣ်ဒီးလဲၤတဘူၣ်နီတကၠိၢ်လၢၤဘၣ်နီၤ. ဘၣ်ဃးလၢကလဲၤဒ့ၣ်ထံမးလဲၤဒ့ၣ်တဘူၣ်လၢၤဘၣ်. ဝဲဆီလီၤဒီးနတဲဒီးတကူဒီးတကးနီၤ ဝဲအူနါထီၣ်ဝဲနတဲ ကၠီၤဝါဃးတသ့ၣ်ညါဘၣ်နီၤ ဟဲလီၤဝဲလၢ ဒ်သိးလၢတဝီပူၤလၢကစီၤပၤဒူၣ်န့ၣ်ဒီဒူၣ်န့ၣ်နီၤ ပှၤတၢ်တဲဒီးဝဲလၢနတဲ နတၢ်နါဖံဝါခိၣ်န့ၣ်နီၤ အိၣ်ဒီးဝဲဒီးနတဲ အဘျါကါနါတဘ့ၣ်ယီၤ တၢ်လၢအဘျါကါနါတဘ့ၣ်ဒုး ဒိးဝဲအခိၣ်မးမးလီၤ. ဖဲန့ၣ်ဆၢကတီၢ်န့ၣ်ဒုး ဒူဖိတဝီဖိဒီး အိၣ်အိၣ်ဒီးနတဲသံဖျိးဝဲတဂၤ အိၣ်အိၣ်ယံၤဒီးသံဖျိးဝဲဒီး ပှၤတထံၣ်ညါန့ၣ်ဒုးမၤသ့မၤဘၣ်လၢၤဘၣ်နီၤ. ပှၤမ့တမ့ၢ်ဒ်သိးကစီၤပၤဒီးတၢ်ကိၢ်တၢ်ဂီၤထီၣ်လံနီၤ. အလၢတဖျၢၣ်န့ၣ်သ့နီၤ အိၣ်ဝဲဒ်သိး အတၢ်ခံးလီၤထံထံၣ် ကပီၤထီၣ်ထံထံၣ်နီၤ မူခိၣ်န့ၣ် အၢအုးအၢအုးဒ်သိးမူခိၣ်ကစူၤတစူၤယဘၣ်နီၤ အၢခံးသူယၤန့ၣ်နီၤ. အလၢတဖျၢၣ်န့ၣ် လီၤပ့ၤထံထံၣ် ကပီၤထီၣ်ထံထံၣ် ပှၤ အံၤဒုး တၢ်ကစီၤပၤသ့ၣ်ညါဝဲလံနီၤ. ဘၣ်မ့ၢ်တၢ်နါမုၣ်ပှၢ်ဝါခိၣ်တဂၤဒီး အတၢ်အူတၢ်ပီလီၤ အတၢ်မၤလီၤနီၤ ထံၣ်ညါန့ၣ် ပှၤဖဲန့ၣ်ဆၢကတီၢ်န့ၣ်နီၤ တၢ်တဲဒၣ်ဝဲလၢနတဲကစီၤပၤအဝ့ၢ်ဃၢၤန့ၣ်နီၤ အိၣ်ဒီးဝဲဒီးနတဲ ပှၢ်ဖးဒိၣ်တဘ့ၣ်ယဲလီၤ. တၢ်လၢနတဲပှၢ်ဖးဒိၣ်တလိၣ်န့ၣ် ဘီၣ်သိၣ်တၢ်ဂုၤဝဲဒၣ် အိၣ်ဝဲဒီဒူၣ်ဒီထၢလီၤနီၤ. တၢ်တဲဒၣ်ဝဲအိၣ်ဒီးဝဲဒီးနတဲဘီၣ်သိၣ်မိၢ်ပှၢ်တဒုယဲနီၤ. တၢ်လၢဘီၣ်သိၣ်မိၢ်ပှၢ်တဒုန့ၣ်ဒုး အိၣ်ဝဲဒီးအဖိတဒုယဲနီၤ. ပှၤအဖိတဒုန့ၣ် ဖးဒိၣ်ထီၣ်လၢယဲနီၤ သိၣ်လိဝဲဒၣ်အဖိန့ၣ်နီၤ. ဖဲန့ၣ်ဆၢကတီၢ်န့ၣ် နတဲဘီၣ်သိၣ်မိၢ်ပှၢ်န့ၣ် ထံၣ်ဝဲဒၣ်နတဲတၤဟိတဒု တဲဝဲအဖိကဲ နလဲၤမၤလိတၢ်သးဒ်နီၤ. ဖဲန့ၣ်ဆၢကတီၢ်န့ၣ် အဖိတဒုန့ၣ် လဲၤဖူ လဲၤကစီၤကစီၤဝဲန့ၣ် ကစီၤဝဲချၢနီၤ. ပှၤတအ့ၣ်ဝဲဒၣ်ဘၣ်. အမိၢ်တဲအီၤ တၢ်ကဲနဆါအီၣ်လံနီၤ နတအ့ၣ်ဘၣ် နမၤ. ဖဲန့ၣ်ဆၢကတီၢ်န့ၣ်ဒုးနီၤ အမိၢ်ဒုးသးဒိၣ်ထီၣ်ဝဲန့ၣ် မ့မ့ၢ်လၢဘီၣ်သိၣ်တဒုန့ၣ်ဒီး အမိၢ်ဟးဒၣ်ဟုၣ်ဝဲဒီး ဝဲဟးဝဲတဒုန့ၣ် ဝဲဟး ဒီးဝဲသးကဟးမၤလိသ့ထီၣ်က့ၤသးသးတဂၤလီၤနီၤ. ဖဲန့ၣ်ဆၢကတီၢ်ဒီးဝဲဟးဝဲန့ၣ် ဝဲဟးဟးဒီးနတဲ ဝဲထံၣ်ဒီးဝဲလၢ နတဲကျီၢ်န့ၣ်တဒု ကျီၢ်တဒုန့ၣ်ဒုး လီၤအီထံဃဲဃဲဃဲနီၤ. လၢန့ၣ်အီၤဒုး နတဲဘီၣ်သိၣ်ဒုး အတၢ်ဟဲကစီၤလံနီၤ. တၢ်ဟဲကစီၤဃဲဃဲဃဲ မ့မ့ၢ်လၢကျီၢ်ဒီးတၢ်ခိၣ်နူာ်လဲၣ်ယဲနီၤ. ခိၣ်နူာ်လဲၣ်အီၤဒီးကွၢ်လီၤဝဲလၢဒ်သိးလၢ လၢထံကျိပူၤန့ၣ် ထံၣ်ဝဲလၢနတဲ ဘီၣ်သိၣ်န့ၣ် အဒုကလၤဒီး အဒုကလၤဟဲဂီၤ ပှၤလၢကတဖိဝဲကျီၢ်န့ၣ် ကျီၢ်န့ၣ် စံၣ်ဝဲန့ၣ် ပှၤနတဲဘီၣ်သိၣ်န့ၣ် ဖျိးလီၤဝဲလၢ နတဲလၢထံကျိပူၤန့ၣ် ပှၤတထံၣ်ညါန့ၣ် ဘီၣ်သိၣ်ဒုးမၤသ့မၤဘၣ်လၢၤဘၣ်နီၤ. ကျီၢ်ကွၢ်ဒီး ဒ်သိးကျီၢ်ဒုးသးကညီၤဘၣ်ယဲနီၤ. ကျီၢ်န့ၣ်ဒီးတဖိဝဲလၢအဂံၢ်လၢၤဘါလၢာ်ဒီး ဘျၢၣ်ဝဲနတဲသ့ၣ်တခိၣ်န့ၣ် အကၢ်ညီကျိးဒီးလီၤညါလၢနတဲထံကျိပူၤဒီး နဘီၣ်သိၣ်န့ၣ် ဖီၣ်ဝဲနတဲသ့ၣ်ဒ့ချၢဒီး ပဟးက့ၤထီၣ်ဝဲန့ၣ် ပှၤနီၤ ဖဲန့ၣ်ဆၢကတီၢ်ဒုး ဒ်သိးဘီၣ်သိၣ်ဒီး ဝဲသ့ၣ်ညါလီၤသးလံ. ပှၤအအံၤဒုးတဲဝဲကျီၢ်မ့ၢ်တမၤစၢၤသးဘၣ်ဒီး ဘၣ်ဒီးသးကသံနီၤ. ပှၤအဝဲစံးဘျုးစံးဖှိၣ်ဝဲနတဲကျီၢ်ဝံၤဘျီညါန့ၣ်ဝဲဒီး ဝဲဟးလိာ်ကွဲတဂၤလၢအလီၢ်န့ၣ်နီၤ. မ့မ့ၢ်လၢကျီၢ်ဖိဒုးက့ၤဝဲလၢအမိၢ်န့ၣ် အမိၢ်အိၣ်န့ၣ်နီၤ က့ၤအီၣ်ဝဲအနံၤန့ၣ်. မ့မ့ၢ်လၢဘီၣ်သိၣ်ဒီးဟးဟးဖဲန့ၣ်ဆၢကတီၢ်ဒီး အဝဲထံၣ်လိာ်သးဒီးကျီၢ်ဒီးနီၤ အဝဲထံၣ်ဝဲလၢကျီၢ်ဖိနုၢ်ဒီး ပှၤ မ့ၢ်လၢဘီၣ်သိၣ်တဲဝဲ ပှၤ အအံၤဒုးတဲဝဲ ယမၤဘၣ်ပ့ၢ်လဲၣ်လဲၣ်နီၤ တဲဝဲ ယသူၣ်ကိၢ်အူသးကိၢ်အူမးလဲၣ်နီၤ ယမ့ၢ်သးအီၣ်မးလၢနုၢ်လဲၣ်နီၤ. ဖဲန့ၣ်ဆၢကတီၢ်ဒီး ဝဲလဲၤအီၣ်ဝဲလၢနတဲကျီၢ်မိၢ်ပှၢ်ဒုးန့ၣ်နုၢ်န့ၣ်နီၤ. ဝဲလဲၤအီၣ်နုၢ်ဝံၤဘျီညါန့ၣ်ခံဒုန့ၣ် တဲလိာ်သးလၢဟးလိာ်ကွဲနီၤ ဟးလိာ်ကွဲဝဲန့ၣ်နီၤ. မ့မ့ၢ်လၢအမိၢ်အီၤဒုး ဘီၣ်သိၣ်အီၣ်ဝဲမ့ၢ်တဲအမိၢ်လၢနီၤ ပှၤ အဝဲဟဲက့ၤကွၢ်ကၠူၣ်က့ၤဝဲအမိၢ်ဒီး တထံၣ်အမိၢ်လီၤ ထံၣ်ဝဲထဲမိၢ်ခိၣ်သၣ်ဃံတဖျၢၣ် ဝ့ၢ် ဖဲန့ၣ်ဆၢကတီၢ် နတဲကျီၢ်ဒီးဘီၣ်သိၣ်ဒီး ပှၤ အံၤဒုးတယာ်တဘၣ်လၢၤဘၣ်နီၤ. ပှၤနတဲဘီၣ်သိၣ်ဒီးဟဲကစီၤဒီးနၤ လၢအဝဲကဟဲကစီၤနတဲဘီၣ်သိၣ်န့ၣ်နီၤ ဖုသ့ၣ်န့ၣ် ဟဲလိာ်ဖျါထီၣ်သးဃဲနီၤ. ဖုသ့ၣ်န့ၣ် ဟဲလိာ်ဖျါထီၣ်သးဘျီဒီး ပှၤတဲဝဲ သုတဘၣ်မၤအၢမၤသီတဂ့ၤနီၤ. ပှၤဒ်သိးဘီၣ်သိၣ်ကျါသ့ၣ်ဒီး အဝဲပျံၤဘၣ်ဖုသ့ၣ်ယဲနီၤ. အဝဲပျံၤဘၣ်ဖုသ့ၣ်ဘျီဒီး ပှၤနတဲဘီၣ်သိၣ်န့ၣ်က့ၤစံၣ်လၢ မ့မ့ၢ်နတဲကျီၢ်ဒီးဘီၣ်သိၣ်န့ၣ်ဒုး ဝဲအိၣ်က့ၤဝဲဒီး နတဲဖုသ့ၣ်ဖဲန့ၣ်နီၤ. ပှၤ မ့မ့ၢ်လၢနတဲဘီၣ်သိၣ်အီၤဒီး ကိးန့ၢ်ဝဲမံၤလၢနတဲဘီၣ်သိၣ်ဖးဝါမဲနီၤ, ဘီၣ်သိၣ်ဖးဝါမဲ လၢနတဲကျီၢ်ဒီး ပှၤနတဲဖုသ့ၣ်ကိးန့ၢ်မံၤလၢနတဲကျီၢ်ဖးကံၣ်နီၤ, ကျီၢ်ဖးကံၣ်. ပှၤနတဲဖဲန့ၣ်ဆၢကတီၢ်န့ၣ် အအံၤ ဒ်သိးဖုသ့ၣ်တဲအီၤ အအံၤဒုးသုခံဂၤအံၤဒုး ဘၣ်ဃးလၢသုသးသမူနီၤ သးကထဲးအီၤန့ၢ်ဝဲနီၤ, သးကထဲးအီၤဒီး သးကမၤက့ၤဒီးက့ၤလၢ သးကပျိးလီၤလၢ ဒီပူၤမးနီၤ, ကဝဲကပျိးလီၤအသးန့ၣ်လၢဒီဘ့ၣ်နၤကိးပူၤန့ၣ်. ဝဲန့ၣ် ဖဲန့ၣ်ဆၢကတီၢ်ဒီးဖုသ့ၣ်ထုးအီၤန့ၢ်ဝဲနတဲ ကျီၢ်ဒီးဘီၣ်သိၣ်အသးန့ၣ်နီၤ ပျိးလီၤန့ၢ်ဝဲလၢဒီန့ၣ်တဂၤတဘ့ၣ်နီၤ. မ့မ့ၢ်လၢနတဲဘီၣ်သိၣ်ဒီးကျီၢ်န့ၣ် မၤက့ၤထီၣ်က့ၤဝဲလၢပှၤကညီန့ၣ်နီၤ, က့ၤထီၣ်က့ၤဝဲလၢပှၤကညီခံဂၤလၢာ်နီၤ, ဟ့ၣ်လီၤဝဲဒီးဒီလၢအသူအပိၤလၢအသးခိၣ်မ့ၢ်န့ၣ်နီၤ, ဂၤဘ့ၣ်ဂၤဘ့ၣ်နီၤ. ထံၣ်ညါန့ၣ် နတဲ ဘီၣ်သိၣ်ဖးဝါမဲ ဒီးကျီၢ်ဖးကံၣ်န့ၣ်နီၤ က့ၤထီၣ်က့ၤဝဲလၢပှၤကညီန့ၣ်နီၤ, လၢနတဲအကၠီတဂၤန့ၣ်ဟီန့ၣ် ကဲဝဲလၢ နတဲကျီၢ်ဖးကံၣ်, မ့မ့ၢ်လၢနတဲဘီၣ်သိၣ်ဖးဝါမဲအီၤန့ၣ် ကဲဝဲလၢ နတဲ လၢတၢ်ပုၢ်တဂၤနီၤ. ပှၤ ဖဲန့ၣ်ဆၢကတီၢ်န့ၣ် ဝဲအိၣ်ဒီးဖုသံးဖဲန့ၣ်နီၤ, မၤလိဝဲဘၣ်ဃးလၢတၢ်အူတၢ်ပှါနီၤ လၢတၢ်ကျီဒီးန့ၣ်နီၤ, အိၣ်ဝဲနံၣ်ယဲၢ်လါအါဝဲဒီး ပှၤနတဲဖုသံးန့ၣ်မးလီၤ, အအံၤ တဲဝဲပှၤကညီလၢ အမ့ၢ်ဃ့ဝံသးစူၤနၤနီၤ, မ့ၢ်တသးဒိၣ်မ့ၢ်သးဟ့နၤဘၣ်န့ၣ်နီၤ တလိၣ်မၤသံအီၤဘၣ်နီၤ. နမ့ၢ်မၤသံအီၤဒီးနီၤ တစိၤလၢနၤဒီး နကတၢၢ်ထီၣ်လၢ ပှၤကူပှၤကညီတန့ၢ်လၢၤဘၣ်နီၤ, နကဘၣ်ကဲဝဲလၢ မ့ၢ်ကဲဒ်သိးဘီၣ်သိၣ်ဒီး နဘၣ်ကဲဘီၣ်သိၣ်လီၤစိၤလီၤ. မၢလီၤဝဲခံဂၤလၢနီၤ, နတဲဒီပုၢ်ဝဲၢ်ခံဂၤန့ၣ်နီၤ, တၢ်ခံဂၤန့ၣ်နီၤ ပာ်ပုၢ်ပာ်ဝဲၢ်လီၤက့ၤသးနီၤ, နတဲ ဝဲအိၣ်ဝဲဖဲန့ၣ်နီၤ, အိၣ်ဝဲဒီးဖုသံးန့ၣ်ယံာ်လီၤ, ယံာ်ထီၣ်ဝဲဒီး ပှၤတဲဝဲ ဖုဧၢ, အအံၤဒီးတၢ်တနံၤ တၢ်တနံၤညါဒံးဘၣ်ဒီး ပကလဲၤဟးညီလၢခူလၢဝ့ၢ်တထံၣ်ဧါနီၤ. ဒီးဖုသံးတဲအီၤဒီး လိၣ်ဝဲလဲၣ်နီၤ, တၢ်လံၤခွါဧၢ, နမ့ၢ်လဲၤတလဲၤယၤနီၤ. တဲလီၤသးဖဲန့ၣ်ဆၢကတီၢ်ဝံၤအီၤန့ၣ်နီၤ, နတဲ ကျီၢ်ဖးက့ၣ်နီၤ, နတဲဘီၣ်သိၣ်ဝါမဲာ်န့ၣ်နီၤ ပျၢ်ထီၣ်လီၤဝဲသးခံန့ၣ်နီၤ, လဲၤဝဲလၢ နတဲကစီၤပၤဝ့ၢ်တဖျၢၣ်န့ၣ်နီၤ, ပှၤလဲၤလီၤဝဲတုၤဝဲန့ၣ် တၢ်ဘှ့ၣ်တၢ်ဘီၣ်ညီပြ့နီၤနီၤ, တၢ်တသီၣ်တၢ်တသဲနီတမံၤလၢၤဘၣ်, တနၢ်ဟူဝဲတၢ်သီၣ်နီတမံၤလၢၤဘၣ်. ဝ့ၢ်တထံၣ်ညါန့ၣ်န့ၣ် ဟးကိးဝဲန့ၣ်နီၤ, ပှၤတကိးဆၢဘၣ်နီၤ, တၢ်လၢဒူပူၤတဝီ တၢ်လၢနတဲဖဲဝ့ၢ်တဖျၢၣ်န့ၣ် ဒုးနီၤ ပှၤကူပှၤကညီဒီးပျံၤတၢ်လၢနီၤ, စံၣ်အိၣ်ခိးသူန့ၣ်နီၤ, သီၣ်တဘူၣ်သဲတဘူၣ်လၢၤဘၣ်နီၤ, တထံၣ်ညါန့ၣ်နီၤ. ဖဲန့ၣ်ဆၢကတီၢ်န့ၣ်ဒုး နတဲ ကျီၢ်ဖးက့ၣ်န့ၣ် ဟဲလီၤဝဲနတဲဒီပုၢ်ဝဲၢ်ခွါခံဂၤန့ၣ်နီၤ, ဟဲလီၤဟဲလီၤထံၣ်ဝဲလၢ နတဲဒ်သိး ပှၤကူပှၤကညီ ဒ်သိး ပှၤကူပှၤကညီဒုးအိၣ်မး တၢ်မ့ၢ်တၢ်လိၣ်ဖျါထီၣ်သးတဘူၣ်လၢၤဘၣ်ယါန့ၣ်နီၤ, ဝဲဟးကွၢ်ကွၢ်ထံၣ်ဝဲလၢနတဲစီၤပၤဖိမုၣ်တဒါတဂၤနီၤ, မၤထီၣ်တ့ထီၣ်ဝဲသးလၢနတဲပှၤကညီယိယိဖိန့ၣ် ဝဲတဲလၢ ကလဲၤဒၢထံနီၤ, ဖဲန့ၣ်တဘျီန့ၣ် တဲဘီၣ်သိၣ်ဖးဝါမဲာ်န့ၣ် လဲၤပျးဝဲခံန့ၣ်နီၤ, ဝဲလဲၤလဲၤလဲၤဝဲန့ၣ် ပှၤ ဝဲထံၣ်ဝဲလၢနတဲဒီးတခီဝဲကမျၢၢ်အိၣ်ဖဲန့ၣ်နီၤ, ဝဲထံၣ်ဝဲဒီးဝဲပျံၤထီၣ်ဒီးဝဲက့ၤက့ၤဃီအိၣ်ဝဲလၢနတဲသ့ၣ်ကိးပူၤန့ၣ်, ပှၤဖဲန့ၣ်ဆၢကတီၢ်န့ၣ်ဒုး တဲဒ်သိးလၢ ကျီၢ်ဖးက့ၣ်ဒုးနီၤ ပှၤ လဲၤဃုကိးက့ၤအပုၢ်လံနီၤ, လဲၤကိးပသူဝဲအပုၢ်န့ၣ်နီၤ, ကိးပသူပုၢ်ဒုးတကိးဆၢဘၣ်. ပှၤ နတဲဒီးတကးဒုး အဝဲနၢ်ဟူဝဲဒၣ်ယဲနီၤ, နၢ်ဟူထီၣ် ဝဲနၢ်ဟူဝဲဒၣ်ဘျီဃီမ့ၢ်န့ၣ် ဝဲဟဲလိၣ်ဖျါထီၣ်သးလံနီၤ, ဝဲဟဲလိၣ်ဖျါထီၣ် လၢကဟဲလိၣ်ဖျါထီၣ်သးန့ၣ် ပှၤနတဲကျီၢ်ဖးက့ၣ်န့ၣ်နီၤ ထုးထီၣ်ဝဲနတဲ အဒီလၢသးခိၣ်မ့ၢ်တဘ့ၣ်န့ၣ်နီၤ ပကျီဝဲနတဲဒီးတကးထံၣ်န့ၣ် ပှၤ အတၢ်နုာ်ညီဖျါယဲနီၤ, တၢ်တဲဝဲဒ်သိးကစီၤပၤ တၢ်တဲဝဲဒ်သိးဒီးတကးတၢ်န့ၣ်နီၤ လၢခံလၢညါန့ၣ် ပှၤကျီတနုာ်ဘၣ်နီၤ, ဝ့ၢ် နတဲဒီးတကးန့ၣ်တုၤလၢ အဝဲထံၣ်လီၤသုဘျီန့ၣ်နီၤ, ပှၤတဲဝဲနတဲကျီၢ်ဖးက့ၣ်န့ၣ်နီၤ မၤသံယၤတဂ့ၤနီၤ, မၤသံယၤတဂ့ၤ တဲဝဲ အအံၤဒုးဘၣ်ဃးလၢတၢ်လီၢ်ဖဲဒုးနီၤ ယတအိၣ်လၢၤဘၣ်, ယကက့ၤအိၣ်ကဒါက့ၤလၢ နတဲ ဘၣ်ဃးလၢတၢ်လီၢ်ဃၣ်ဃၢၤလီၤနီၤ, အအံၤဒုးဝံသးစူၤနီၤ မၤသံယၤတဂ့ၤ, ဝဲနီၣ်ဘၣ်လၢ နတဲဖုသံးမၢလီၤန့ၣ် ပှၤကညီလၢနီၤ မ့ၢ်ဃ့ဝံသးစူၤနၤ မ့ၢ်ဃ့ပျၢ်တၢ်ကမၣ်န့ၣ်နီၤ တလိၣ်နမၤသံအီၤဘၣ်. ဖဲန့ၣ်ဆၢကတီၢ်ဒုး ပှၤနတဲဒ်သိးဒီးတကးနီၤ ပက့ၤဝဲန့ၣ် ပှၤဒီးတကးန့ၣ် တဲဝဲဒၣ်ပှၤဘၣ်ဃးလၢသးသ့ၣ်ညါသးလၢသးနီၢ်ဆံးသးဒိၣ်ထီၣ်ဒုးနီၤ ပှၤကညီလၢ ကနၢၤယၤလၢကျီယၤကနုာ်ယၤဒုးတအိၣ်နီတဂၤဘၣ်. မ့မ့ၢ်ပှၤတဂၤဒုး တမ့ၢ်ပှၤကလီကလးဘၣ်နီၤ ကဘၣ်မ့ၢ်လၢပှၤသူဝၤပူၤလီၤ နတဲဒ်သိးဒီးတကးဒီးပက့ၤဝဲန့ၣ်နီၤ. ပှၤ ဖဲန့ၣ်ဆၢကတီၢ်န့ၣ် အဝဲဟးလူၤကိးက့ၤဝဲအပုၢ်န့ၣ်နီၤ အပုၢ်န့ၣ် စံၣ်အိၣ်ခိးသူဝဲလၢနတဲသ့ၣ်ဖးဒိၣ်တခိၣ်န့ၣ်အကိာ်ပူၤန့ၣ် ပှၤတထံၣ်ညါဝဲန့ၣ် အပုၢ်န့ၣ် ဟးက့ၤထီၣ်ဝဲန့ၣ် အကၠီကးတဖဲလီၤ အပုၢ်ကးဖဲလဲၣ်နီၤ တၢ်လၢဒီးတကးဒုးအလၢကဘၣ် တဲဝဲခါကန့ၣ်ဒုးတၢ်က့ၤစံၣ်က့ၤလံနီၤ တၢ်တအိၣ်လၢၤဘၣ်. မ့မ့ၢ်နတဲဝ့ၢ်ဖဲန့ၣ်တဖျၢၣ်န့ၣ်ဒုး ဘၣ်ဃးလၢဒူဖိဒီးဝီဖိန့ၣ်ဒုး ဟးက့ၤလိၣ်ဖျါထီၣ်သးဒီးဘူၣ်လံနီၤ တထံၣ်ညါန့ၣ် တဘၣ်လိၣ်ပျံၤတၢ် တဘၣ်လိၣ်ဖုးတၢ်လၢၤဘၣ်. ဘၣ်ဃးလၢဒီးတကုၢ်ဒီးတကးဒုးတအိၣ်ခိးတၢ်လၢၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး ဒ်သိးလၢနတဲအပုၢ်ဖးဝါမ့ၢ်အီၤန့ၣ် ဝဲက့ၤဆှၢက့ၤဝဲနတဲစီၤပၤဖိမုၣ်တဒါန့ၣ်နီၤ က့ၤဆှၢဝဲဒီး ပှၤ ဒ်သိးလၢအမိၢ်အပၢ်ဒီးထံၣ်ဝဲယဲနီၤ အမိၢ်အပၢ်ထံၣ်ဝဲဒီး တဲဝဲ ကးဝဲ တဲဖိမုၣ်တဒါန့ၣ် ဒီးနတဲဝဲလဲၤန့ၢ်ပှၤပိာ်ခွါတဂၤဖဲလဲၣ်နီၤ မ့ၢ်ဘၣ်အံၤနီၤ ပှၤပိာ်ခွါတဂၤဒုးအိၣ်ဟဲလၢ ဘၣ်ဒီးတၢ်လီၢ်လၢဃၣ်ဃၢၤတလိၣ်ပာ် ဟဲဝဲဒီပုၢ်ဝဲၢ်ခံဂၤအံၤနီၤ. အအံၤဒီးတဲဝဲဘၣ်ဃးလၢဒီးတကးတဒုန့ၣ်ဒုး ခါကန့ၣ်ဒုး ယခွါ အကၠီဂၤဒုးနီၤ မၤဝဲန့ၢ်လံနီၤ ခါကန့ၣ်ဒုး အတၢ်တအိၣ်ဖဲလၢၤဘၣ်နီၤ. ပှၤဖဲန့ၣ်ဆၢကတီၢ် နတဲကစီၤပၤနၢ်ဟူဝဲဒၣ်ကန့ၣ်တဘျီန့ၣ်နီၤ သူၣ်ခုသးခုဝဲယမးနီၤ ပှၤ ဘၣ်ပိာ်လီၤနတဲဝဲ ပှၤတဂၤယကဒုးခါက့ၤ နတဲယဖိမုၣ်နီၤ. ဖဲန့ၣ်တဘျီန့ၣ်နီၤ လဲၤကိးဝဲဒၣ်နဒဲဖးဝါမဲာ်န့ၣ်နီၤ, ကဲဖိဒိၣ် နဟဲလ့ထံၣ်နၤ တဲဝဲ. အအံၤ တဲဝဲ ဘၣ်ဃးလၢသးဖိမုၣ်တဂၤဒုး တဲဝဲ သးကဒုးခါက့ၤတနၤလီၤ တဲဝဲ. တဲဝဲ နီၢ်ကီၢ်န့ၣ် ဘၣ်ဒုးခါလၢသးကၠီနီၤ. သးဝဲဒုးတမ့ၢ်လၢသးမၤသံ နတဲဒီးတကးဘၣ်, ပှၤမၤသံဒီးတကးဒုးလၢ တဲဝဲသးကၠီ တဲဝဲ. တဲဝဲတဘၣ်နီတမံၤဘၣ်. ဖဲန့ၣ်ဆၢကတီၢ်န့ၣ်နီၤ အဝဲတဲလိာ်သးဒီး ဒီပုၢ်ဝဲၢ်ခံဂၤန့ၣ်နီၤ တဲလိာ်သး တဘၣ်နီတမံၤ တဲဝဲ ပုၢ်ဒ့ တဲဝဲ အအံၤဒီး တဲဝဲ နမ့ၢ်အဲၣ်ဒီး နမ့ၢ်အဲၣ်ဒုးနီၤ သးတတဲနၤနီတမံၤဘၣ်နီၤ. ဘၣ်လၢပကဲဒီပုၢ်ဝဲၢ်န့ၣ်နီၤ ပကဘၣ်အဲၣ်လိာ်သး. ဖဲန့ၣ်ဆၢကတီၢ်ဒီး နတဲဒ်သိးကစီၤပၤဒုး လဲၤသံကွၢ်ဝဲဒ်သိး နတဲကျီၢ်ဖးက့ၣ်ယဲနီၤ, ဝဲလဲၤသံကွၢ်ဝဲကျီၢ်ဖးက့ၣ်န့ၣ် ယကဒုးခါနၤဒီးသးဖိမုၣ် တဲဝဲ. တဲဝဲ ယတအဲၣ်ဘၣ် တဲဝဲ. သးပုၢ်မ့ၢ်အဲၣ်သ့ၣ်န့ၣ် ဒ်သိးသးအဲၣ်လီၤ တဲဝဲ. အပုၢ်န့ၣ် အလဲၤနၢ်ဟူချ့ဒၣ်ယဲနီၤ. အမ့ၢ်အဲၣ်သးပုၢ်ဒီး ဒ်သိးအဝဲအဲၣ်ယၤယဲလီၤ, တဘၣ်တၢ်နီတမံၤဘၣ်နီၤ. ဝဲတဲဝဲဒၣ်အဖါတံၢ်စီၤပၤကန့ၣ်ဝံၤတဘျီညါန့ၣ်ဝဲဒီး တဲဝဲ တချုးလၢနီၤ ယအဲၣ် တချုးလၢနီၤ ယပုၢ်ဒီး အဝဲအဲၣ်ဒီးနဖိမုၣ်ဒံးဘၣ်ဒီး ခါကန့ၣ်ဒီး ယကဘၣ်က့ၤလၢယဖုအိၣ်တကၠိ ယက့ၤမ့ၢ်ဝံၤမးဒီး ယကဟဲဒါက့ၤနီၤ. ဒီးတဲဝဲ ဖဲန့ၣ်ဆၢကတီၢ်ဒီး ပျၢ်သးခံ တဲဒီပုၢ်ဝဲၢ်ခံဂၤန့ၣ် ပက့ၤဝဲလၢနတဲဖုသ့ၣ်အိၣ်န့ၣ်နီၤ, က့ၤက့ၤက့ၤတုၤဘျီန့ၣ် တဲဖုသ့ၣ်န့ၣ် ပှၤဖုဧၢ အအံၤဒုးတဲဝဲ နလံၤခွါ ဘၣ်သိၣ်ဝါမဲာ်န့ၣ်ဒုး ခါကန့ၣ်ဒုးနီၤ အဝဲကအဲၣ်မးလီၤနီၤ. ဒီးအလိၣ်ဝဲလဲၣ် တဲဝဲ တၢ်မ့ၢ်အဲၣ်ဒီးအဲၣ်ဝဲန့ၣ်နီၤ. ဖဲန့ၣ်ဆၢကတီၢ်ဒီး က့ၤမၢလီၤဝဲဒၣ်ဖုဝံၤဘျီဒုးလၢနတဲမုၢ်ဆ့ၣ်ထီၣ်ဒီး အဝဲဟဲဝဲန့ၣ်နီၤ. အဝဲဟဲဟဲဘျီတုၤဝဲလၢနတဲကစီၤပၤဝ့ၢ်ဖဲန့ၣ်တဝ့ၢ်န့ၣ်နီၤ, ပှၤတထံၣ်ညါန့ၣ်ဒုး ကစီၤပၤဒုးနီၤ အိၣ်ကတဲာ်ကတီၤပာ်သးဒ်ကနၤလံနီၤ. ပှၤလၢနတဲမုၢ်ဆ့ၣ်ထီၣ်ဝဲဒီး ဒုးဖျီဝဲဒၣ်ဒီးနတဲ ဘီၣ်သိၣ်ဖးဝါမဲာ်န့ၣ်နီၤ, ဖိမုၣ်နီၤ ဒုးဖျီဝဲဒၣ် ဝံၤတဘျီညါန့ၣ်ဒီး အိၣ်ဃုဆိဃုက့ၤဝဲဒၣ်န့ၣ်နီၤ, ဒီးဘီၣ်သိၣ်ဖးဝါမဲာ်ဒုး ထံၣ်ညါန့ၣ်ဒုး အိၣ်ဒီးအဖိမါလံနီၤ. မ့မ့ၢ်လၢကၠီကျီၢ်ဖးက့ၣ်ဒုး အိၣ်ကန့ၣ် အိၣ်ဝဲကန့ၣ်ဒံးလီၤနီၤ. အိၣ်ဝဲဖဲန့ၣ်ဒုး ဝဲအိၣ်ဝဲဒီးနတဲဒီး အပုၢ်ဖဲန့ၣ်နီၤ, ဝဲအိၣ်ဝဲဘၣ်ဒီးထီၣ်ဘးညီလၢ နတဲ 2 လါ 3 လါယဲနီၤ, ဝဲအိၣ်ဒီးပှၤဘၣ်တနၤန့ၣ် နတဲ ဘၣ်ဃးလၢနတဲကျီၢ်ဖးက့ၣ်န့ၣ်နီၤ, ဝဲမံဝဲလၢ ဒ်သိးနတဲမုၢ်နၤခီန့ၣ်နီၤ, ဝဲမံမီၢ်ဝဲဒ်သိးလၢနတဲ ဒ်သိးကစီၤပၤဝ့ၢ်လၢနတဲ အဝ့ၢ်ဃၣ်ဃၢၤဖျၢၣ်နီၤ, လၢနတဲတၢ်နါအဝ့ၢ်လီၤန့ၣ်နီၤ, ဝဲမံမီၢ်ဝဲဒၣ်လၢ နတဲကစီၤပၤဖိမုၣ်တဒါန့ၣ် အိၣ်ဝဲလၢနတဲမ့ၣ်အူခၢၣ်သးန့ၣ်, လၢအဃၢၤဒုးနီၤ မ့ၣ်အူဒီးကဲၤဝးဝးလီၤနီၤ. ပှၤထံၣ်ညါန့ၣ် အဝဲမံမီၢ်ဝဲဒၣ်ယၤန့ၣ်နီၤ, ဒ်သိးလၢနတဲမုၢ်ဆ့ၣ်ထီၣ်တဘျီယၤန့ၣ် ဝဲတဲပၠးဝဲအပုၢ်န့ၣ်နီၤ, ပှၤတဲဝဲ ပုၢ်ဧၢ, အအံၤဒုးဘၣ်ဒီး ယအိၣ်ဖဲတၢ်လီၢ်လီၢ်ဒုးတသ့လၢၤဘၣ်, အအံၤဒုးဘၣ်ဒီးယကဘၣ်ဟးဒီးလီၤ. ဒီးတဲဝဲနကလဲၤဖဲလဲၣ်, သ့ၣ်ညါဘၣ် ယကလဲၤလၢတၢ်လီၢ်လၢအဂၤတဝ့ၢ်တဲဝဲ. အအံၤဒီးနအဲၣ်ဒိးနအိၣ်ဒီးနဟံၣ်ဖိဃီဖိလံနီၤ, တဲပၠးဝဲဒၣ်အပုၢ်. အပုၢ်တဲအီၤ တချုးလၢနလဲၤဒံးဘၣ်ဒီး ပုၢ်ဒုးကဟ့ၣ်လီၤနၤတၢ်တမံၤနီၤ. ဖဲန့ၣ်ဆၢကတီၢ်န့ၣ် အပုၢ်န့ၣ်လဲၤလီၤဝဲဒ်သိးလၢ တဲဃီခီၣ်ထံးန့ၣ် ဒဲးန့ၢ်ဝဲဒၣ်ဖီတဖီနီၤ. ဟ့ၣ်လီၤဝဲဒၣ်ကၠီန့ၣ်နီၤ, ဟ့ၣ်လီၤကၠီ ဝဲတဲဝဲကၠီန့ၣ်နီၤ, ကၠီဧၢ, အအံၤဒုး နဖီတဖီဒုးမ့ၢ်အိၣ်ကဘီၣ်ဒိၣ်ဂ့ၤဒၣ်တၢ်ဒုး တဲဝဲနၤဒုး နတဘၣ်တၢ်နီတမံၤဘၣ်နီၤ, နတလီၤဘၣ်တၢ်ကီတၢ်ခဲဘၣ်. တုၤလၢနဖီတဖီဒုးမ့ၢ်လီၤဘှံးတဲဝဲ, မ့ၢ်အိၣ်ဃ့ထးဒ့ဒုး နၤဒုးနလီၤဘၣ်တၢ်ကီတၢ်ခဲလံနီၤ. အအံၤဒုး ဖဲန့ၣ်န့ၣ်ဒုး ယကလူၤနၤတထံၣ်ဃီလီၤ, တဲပၠးဝဲဒၣ်ပုၢ်. အကၠီကန့ၣ်ဝံၤတဘျီညါဝဲနီၤ, အဝဲဟးထီၣ်ဒီး မ့ၢ်လၢအကၠီဒီးဟးထီၣ်ဒီးပလဲၤဝဲန့ၣ်နီၤ. လဲၤလဲၤတၢ်န့ၣ် အိၣ်ညီခံသီကျဲသၢသီကျဲယဲနီၤ, လဲၤတုၤဝဲလၢနတဲ ကစီၤပၤလၢနတဲတၢ်နါမၤနၢၤတဝ့ၢ်န့ၣ်နီၤ. လဲၤတုၤဝဲန့ၣ် ပှၤဖဲန့ၣ်ဆၢကတီၢ်န့ၣ်ဒုး နတဲတနၢ်ဟူတၢ်သီၣ်တၢ်သဲနီတမံၤဘၣ်နီၤ, ပှၤကူပှၤကညီဒုးတအိၣ်လၢၤဘၣ်နီၤ. ဝ့ၢ်အိၣ်က့ၤဝဲလၢနတဲ ထိၣ်ဖိဆီဖိဘုလီၤဆံၣ် နတဲ ဒ်သိးထိၣ်ဖိဆီဖိန့ၣ် ဝဲးဝဲဒၣ်န့ၣ်နီၤ. ပှၤဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲကျီၢ်ဖးက့ၣ်အီၤဒီး ဟးကွၢ်တၢ်ဃဲဃဲဃဲနီၤ, တထံၣ်ဝဲပှၤကူပှၤကညီနီတဂၤလၢၤဘၣ်. ဖဲနတဲဝဲဟးကွၢ်တၢ်ဆၢကတီၢ်န့ၣ်နီၤ ဝဲထံၣ်ဒီးဝဲဒ်သိးလၢနတဲ ကပုၢ်ဖးဒိၣ်န့ၣ်တဖျၢၣ်နီၤ, အဝဲလဲၤပီၢ်ပၠးဝဲဃဲနီၤ, လဲၤပီၢ်ပၠးဝဲဒီးတဲဝဲကပုၢ်ဖျၢၣ် တၢ်သီၣ်တမုာ်နီတစဲးလဲၣ်နီၤ. အဝဲသးတမုာ်ဘၣ်နီၤ, ဝဲထုးထီၣ်ဝဲအဒီတဘ့ၣ်န့ၣ်နီၤ, ဝဲထုးထီၣ်ဝဲအဒီတဘ့ၣ်န့ၣ်မးဒီး အဝဲဖှဲးတလၢ်ဝဲနတဲကပုၢ်ဖျၢၣ်န့ၣ် အိၣ်ဝဲဒီးနတဲ ကစီၤပၤဖိမုၣ်တဒါတဂၤနီၤ. နတဲကစီၤပၤဖိမုၣ်တဒါန့ၣ် နတဲတဂၤဃီလၢ အဝဲမံမီၢ်ဘၣ်ဝဲဒၣ်န့ၣ်နီၤ. ဝဲမံမီၢ်ဝဲဒၣ်န့ၣ်နီၤ ထံၣ်ညါန့ၣ် အဝဲထုးထီၣ်ဝဲ ပှၤနတဲဖဲ ကစီၤပၤဖိဝဲထုးအီၤန့ၢ်က့ၤဒီး ကစီၤပၤဖိမုၣ်ဆၢကတီၢ်န့ၣ် ဒ်သိးလၢနတဲတၢ် တၢ်နါဝါခိၣ်ဒီးသ့ၣ်ညါဝဲဒၣ်လံနီၤ. ဖဲန့ၣ်ဆၢကတီၢ်န့ၣ် ပျၢ်လီၤဝဲဒဲး အဘျးမ့ၢ်ကၠီၤဝါဃးလၢဝံနါကျးသ့ၣ်တဖၣ်န့ၣ်နီၤ ဝ့ၢ် တုၤလၢ အဘျးဒီးကၠီၤဝါဃးအကျါန့ၣ် တၢ်ဟဲဘျီန့ၣ်နီၤ တဲဝဲကစီၤပၤမုၣ်သဒါန့ၣ် ကဲ တဲဝဲခွါမုၣ်ဧၢ အအံၤဒုးလဲၤအိၣ်လၢတၢ်ဃၢၤတဲဝဲ အအံၤဒုးတဲဝဲ သးကမၤသံဝဲနတဲကၠီၤဝါဃး ဒီးနတဲ ဘျးကၢ်နါကျါဒ်ဒီး ဖဲန့ၣ်ဆၢကတီၢ်န့ၣ်ဝဲအူကဲလီၤဝဲမုၢ်အူန့ၣ်နီၤ ဒ်သိးဘျးကၢ်နါကျါန့ၣ်ဒုးဟဲတဘူၣ်ဘၣ်နီၤ ဒ်သိးကၠီၤဝါဃးအကျါန့ၣ်မး တၢ်ဟဲတဘူၣ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဝဲထုးထီၣ်ဝဲဒီးနတဲဒီဖးထီဘ့ၣ်န့ၣ် ကျီဝဲနတဲဘျးကၢ်နါတဘ့ၣ်န့ၣ်နီၤ ပှၤတၢ်ဘၣ်ညီန့ၣ် တၢ်သွံၣ်ခးဖှီၣ်ညီယဲနီၤ. ဝ့ၢ် ဒ်သိးဘျးကၢ်နါတဘ့ၣ်ဒီးတူၢ်ဝဲတန့ၢ်လၢၤ တၢ်ဒီတဘ့ၣ်န့ၣ် ဒီးအိၣ်ဒီးသူအပူၤဝဲနီၤ. ဝဲကျီသံက့ၤဝဲနတဲကၠီၤဝါဃးလၢန့ၣ် ပှၤသံညီလၢကၠီနီၤ. မ့မ့ၢ်လၢနတဲဘျးကၢ်နါတဘ့ၣ်ဒီးနီၤ ပက့ၤယူၤဝဲန့ၣ်နီၤ က့ၤယူၤ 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 က့ၤယူၤတုၤဝဲလၢနတဲ ဒ်သိးတၢ်နါမုၢ်ပှၢ်အိၣ်န့ၣ်နီၤ က့ၤယူၤတုၤဝဲန့ၣ် ပှၤတဲဝဲ ပှၤတဲဝဲကစၢ်ဧၢ အအံၤဒုး ပှၤကူပှၤကညီလၢအနၢၤပှၤဒုးအိၣ်လံနီၤ တထံၣ်ညါဒုးယၤဒုး ခါန့ၣ်ဒုးယမၤတပ့ၢ်လၢၤဘၣ်နီၤ. ဝ့ၢ်နတဲတၢ်နါ ဝါခိၣ်န့ၣ် ပှၤသ့ၣ်ညါဝဲန့ၣ် သးပှၢ်ယွၤန့ၣ် ဝ့ၢ်အိၣ်တသ့အိၣ်တဘၣ်လၢၤဘၣ်နီၤ. မ့မ့ၢ်လၢနတဲ ဒ်သိးလၢကစီၤပၤ ဖိမုၣ်တဂၤန့ၣ်ဒုး နတဲကျီၢ်ဖးက့ၣ်န့ၣ် က့ၤဆှၢက့ၤဝဲဒၣ်န့ၣ် က့ၤဆှၢက့ၤဝဲဒၣ်န့ၣ် ပှၤဒီးစံးဝဲ ဒီးခွါမုၣ် တဲဝဲနမိၢ်နပၢ်မးနီၤ. တဲဝဲသးမိၢ်သးပၢ်ဒီး တဲဝဲတၢ်နါဝါခိၣ်တဒုန့ၣ်ဒီး တၢ်ဖီၣ်န့ၢ်ဝဲလံနီၤ. ဖဲန့ၣ်ဆၢကတီၢ်ဒုးနီၤ ပှၤမၤသ့မၤဘၣ်လၢ်နီၤ. တဲသိးတၢ်နါဝါခိၣ်န့ၣ်နီၤ ဖီၣ်န့ၢ်ဝဲဒၣ်အမိၢ်အပၢ်န့ၣ် တထံၣ်ညါန့ၣ်ဒုး အအံၤတဲဝဲလၢနသဝီတဖျၢၣ်န့ၣ် ပှၤကူပှၤကညီန့ၣ်တအိၣ်လၢၤဧါ. တဲဝဲပှၤကူပှၤကညီန့ၣ်အိၣ်ဧါဒီး တၢ်မ့ၢ်တၢ်ခါကန့ၣ်ဒုး တၢ်ဟးက့ၤအိၣ်ဒုးတဘူၣ်ဒံးဘၣ်နီၤ. ဘၣ်ဃးလၢနတဲ ဒ်သိးတၢ်နါဝါခိၣ်တဒု အတၢ်တသံဒံးဘၣ်ဒီး အဝဲတဟးက့ၤအိၣ်ဒံးဘၣ်နီၤ. အဝဲဟးက့ၤအိၣ်ဝဲတဘူၣ်ဘၣ်. ဝဲတဲဝဲဒီးနပၢ်တဂၤဒုး ပကဘၣ်လဲၤကူၣ်န့ၢ်က့ၤအီၤဒ်လဲၣ်. ထံၣ်ညါန့ၣ်ဒုး မၤသ့မၤဘၣ်လၢၤဘၣ်နီၤ. ကအဲၣ်ဒိးနတဲစီၤပၤဖိမုၣ်ဒုး တအဲၣ်ဘၣ်ဝဲဒၣ်ဒံးဘၣ်နီၤ. တထံၣ်ညါန့ၣ်ဒုး ပှၤနတဲဖဲန့ၣ်ဆၢကတီၢ်န့ၣ် လၢနတဲတၢ်နါဝါခိၣ်န့ၣ် ပျိးဃာ်ဝဲနတဲ အမိၢ်အပၢ်န့ၣ်နီၤ လၢနတဲလ့ဖးဒိၣ်တဖျၢၣ်န့ၣ်အပူၤန့ၣ်နီၤ. ဘၣ်ဃးလၢလ့ဖးဒိၣ်တဖျၢၣ်န့ၣ်အပူၤန့ၣ် ဒ်သိးတၢ်နါမုၢ်ပှၢ်န့ၣ် အူလီၤဝဲဒီးတၢ်အူတၢ်ပီန့ၣ် တဲလၢလၢပှဲၤပှဲၤလီၤနီၤ မၤဝဲဒၣ်နီၤ. ပှၤကလဲၤကူၣ်န့ၢ်ဒုး တညီဒိၣ်ဒိၣ်ဘၣ်နီၤ. ဒ်သိးလၢတၢ်နါဝါခိၣ်အီၤဒီး တဲဝဲ ဘၣ်ဃးလၢပှၤကူပှၤကညီလၢ ကနၢၤယၤဒုး ခါကန့ၣ်ဒုး ယသ့ၣ်ညါဒုးအိၣ်လံနီၤ. အအံၤဒုးတဲဝဲ သးကဘၣ်ကူဒီးသးကဘၣ်ဖးလီၤတၢ်လီၤ. ဖဲန့ၣ်ဆၢကတီၢ်န့ၣ်နီၤ ကိးန့ၢ်ဝဲဒၣ်ဒ်သိး ပှၤကညီလၢဒွးတၢ်လၢဘၣ်မူနီၢ်န့ၣ်အိၣ်ဒီးယဲနီၤ တၢ်ဒွးန့ၢ်အီၤန့ၣ် အအံၤတဲဝဲ ဘၣ်ဃးလၢနတဲပှၤဒီပုၢ်ဝဲၢ်ခွါခံဂၤအံၤနီၤ လၢနကမၤသံအီၤကန့ၢ်အဂီၢ်ဒီး တဲဝဲ နကဘၣ်မၢ နပျဲၢ်ဧါ နဘီၣ်တဂၤနီၤ ကဘၣ်လိၣ်ကဲထီၣ်သးဒ်သိးလၢသရၣ်တဲဝဲ ကဘၣ်လဲၤမၤလိတၢ်န့ၣ်နီၤ. မ့မ့ၢ်လၢ အဝဲတဂၤန့ၣ်ဟီန့ၣ် ကဘၣ်လိၣ်ကဲထီၣ်သးဒ်သိးလၢသရၣ်ဒွးတၢ်, မ့ၢ်လၢဝဲတဂၤဟီန့ၣ် ကဘၣ်လိၣ်ကဲထီၣ်သး ဒ်သိးလၢ ပှၤကညီလၢမၤလိတၢ်ဘၣ်ဃးလၢကျီဃဲၤကျီဒီ တဲဝဲ မ့ၢ်လဲၤကျီပၠးလီၤလၢအမဲာ်ညါန့ၣ် ဝဲကွၢ်ဝဲက့ၤဂ့ၤဒီး အဝဲကမၤလိဝဲဒၣ်လီၤ. ပှၤဖဲန့ၣ်ဆၢကတီၢ်န့ၣ် တၢ်နါဝါခိၣ်န့ၣ် ကိးဖှိၣ်ဝဲဒၣ် နတဲ ပျဲၢ်ဖိဘီၣ်ဖိန့ၣ် ကိးဖှိၣ်ပျဲၢ်ဖိဘီၣ်ဖိဝံၤဘျီညါန့ၣ်ဒီးတဲဝဲ အအံၤတဲဝဲ နၤန့ၣ် နလဲၤလၢ ကစီၤပၤအဝ့ၢ်ဖဲတဝ့ၢ် မ့မ့ၢ်လၢနတဲ အဝဲဒၣ်န့ၣ် လဲၤလၢဒ်သိးကစီၤပၤလၢ ဃၣ်ဃၢၤတဝ့ၢ်လၢအပုၢ်ဝ့ၢ်န့ၣ်နီၤ. ဖဲန့ၣ်ဆၢကတီၢ်ဝဲတဲအသးယါန့ၣ်ဝံၤတဘျီညါန့ၣ်ဝဲဒီး မ့မ့ၢ်လၢနတဲ ဒ်သိးသရၣ်လၢအဒွးတၢ်ဘၣ်လီၤဒီး လဲၤဝဲလၢနတဲကျီၢ်ဖးက့ၣ်အိၣ်န့ၣ်နီၤ လဲၤလိၣ်ကဲထီၣ်သးဝဲလၢနတဲအပျဲၢ်အဘီၣ်န့ၣ်ဒီး လဲၤမၤဝဲယါန့ၣ်နီၤ လဲၤမၤဝဲ အနံၣ်ယံာ်အသီအါဘၣ်နီၤ အသီအါထီၣ်ဘျီန့ၣ်နီၤ လဲၤမၤဝဲဒၣ်အသီအါဘျီထီၣ်ဘျီန့ၣ် ကနၣ်ဝဲလၢ နတဲကစီၤပၤန့ၣ်နီၤ အဖိမုၣ်သဒါန့ၣ်နီၤ ကကွၢ်လၢအဝၤန့ၣ် တၢ်မံဖီဟုဒီးဒီဘ့ၣ်န့ၣ်မးမးလီၤ. တဲဝဲ အကးဝဲအမါန့ၣ် တဲဝဲတၢ်လၢနဝၤတၢ်မံဒီးဖီဟုဒီးဒီဘ့ၣ်မးမးလီၤနီၤ. ဖဲန့ၣ်ဆၢကတီၢ်န့ၣ်ဒီး တၢ်မံဖီဟုဒီးန့ၣ်နီၤ အဝဲအူလီၤဒ်သိးတၢ်အူတၢ်ပီန့ၣ်နီၤ အူသးပနီၣ်ဝဲနတဲကျီၢ်ဖးက့ၣ်န့ၣ် အူသးပနီၣ်နတဲကျီၢ်ဖးက့ၣ်ဝံၤတဘျီညါန့ၣ်ဒီး ဟံးန့ၢ်ဝဲဒီတဘ့ၣ်န့ၣ် ဟံးန့ၢ်ဝဲဒီဘ့ၣ်န့ၣ် ပဟးက့ၤကံၣ်ကၠီကံၣ်ကၠီဝဲန့ၣ် မ့မ့ၢ်လၢနတဲကျီၢ်ဖးက့ၣ်ဒီးလူၤဒီးလူၤယံလီၤနီၤ တၢ်ဒီတဘ့ၣ်န့ၣ်ဒီးသးခိၣ်မ့ၢ်ဒီးနီၤ အဝဲလူၤဒီးလူၤ လူၤဒီးလူၤ ဝါ ဝဲလူၤဝဲတချုးလီၤ ဒီတဘ့ၣ်န့ၣ် ပှၤဘျုးလီၤတၢ်လၢမ့ၣ်အူပူၤဝံၤဒီး အဒ်သိးကျီၢ်ဖးက့ၣ်အီၤဒီး အသးသမူဒီးဟးထီၣ်ဝဲန့ၣ် တၢ်လၢဒီတဘ့ၣ်န့ၣ်အီၤန့ၣ် အသးအိၣ်ဖဲကိးပူၤလဲၣ်နီၤ. တထံၣ်ညါဒီးကျီၢ်ဖးက့ၣ်န့ၣ် ပသံဝဲန့ၣ်နီၤ. မ့မ့ၢ်လၢနတဲအပုၢ်တခီနီၤ, အပုၢ်အီၤဒီး တဲဝဲ အပုၢ်အီၤဒီး ဒ်သိးလၢနတဲ တၢ်နါပျဲၢ်န့ၣ် လဲၤလၢန့ၣ်တဂၤယဲနီၤ, လဲၤလိာ်ကဲထီၣ်သးလၢဘီၣ်သိၣ်သ့နီၤ, တၢ်နါပျဲၢ်န့ၣ် လဲၤမၤလိဘၣ်ပှၢ်တဲ ဒ်သိးလၢကျီၢ်ဖး ဒ်သိးလၢဘီၣ်သိၣ်ဝါမ့ၢ်အီၤန့ၣ် ကွၢ်ဝဲပှၢ် ပှၤတဂၤဒီး ပျးလီၤညီတၢ်စိတၢ်ကမီၤဒီး ပှၤကွၢ်ဒီးဘၣ်သူၣ်ဘၣ်သးအံၤလီၤမးနီၤ, ထံၣ်ညါန့ၣ်နီၤ. မၤလိဝဲကွၢ်ယံာ်ဒီး မၤလိဝဲခံဂၤန့ၣ်နီၤ, မၤလိဝဲဒီးနတဲ ဒ်သိးနတဲ မၤလိဝဲဒီးနတဲဘီၣ်သိၣ်ဝါမ့ၢ်ခံဂၤန့ၣ်နီၤ, မၤလိဝဲတဘျီယံာ်အီၤတကဲးနီၤ, တဘျီယံာ်အီၤတကဲးနီၤ. ဝ့ၢ်တထံၣ်ညါန့ၣ်နီၤ တၢ်နုာ်လီၤညါလၢပှၢ်ပူၤဒီး တထံၣ်ညါန့ၣ်ဒီး အကံၣ်ထီၣ်ကွီထီၣ်နီၤ, မဲာ်သၣ်ချံဒုးဂီၤထီၣ်နီၤ, ဝ့ၢ်ဒ်သိးကျီၢ်ဖးက့ၣ်အီၤဒီး အဒ်သိးဘီၣ်သိၣ်ဝါမ့ၢ်တယာ်ဝဲဘၣ်လံ, ပှၤဒီး တမ့ၢ်လၢကဲပှၤကူပှၤကညီဘၣ်နီၤ, ကဘၣ်မ့ၢ်ဘီၣ်သိၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် နတဲဘီၣ်သိၣ်ဝါမ့ၢ်န့ၣ်နီၤ ထုးထီၣ်ဝဲအဒီတဘ့ၣ်ဒီး ပာ်ကျီဝဲ နတဲဘီၣ်သိၣ်တဒုနီၤ ဘၣ်ဒိဝဲဒီး ပဟးက့ၤစံၣ်ဝဲန့ၣ်နီၤ, ဟးက့ၤစံၣ်က့ၤစံၣ်က့ၤစံၣ်ဒီးတုၤဝဲလၢနတဲတၢ်နါဝါခိၣ်န့ၣ်, တုၤလၢတၢ်ဝါ က့ၤတုၤလၢတၢ်နါဝါခိၣ်ဘျီညါန့ၣ်နီၤ, တၢ်နါဝါခိၣ်ကွၢ်ဝဲ ပှၤဒုးတလီၤဆီလီၤဘၣ်. ဖဲန့ၣ်ဆၢကတီၢ်ဒီး တၢ်နါဝါခိၣ်န့ၣ် မၤသံဝဲနတဲဘီၣ်သိၣ်တဒုန့ၣ်နီၤ, ပှၤနတဲမ့မ့ၢ်လၢ ဒ်သိးဖးဝါမ့ၢ်အီၤဒီး ကွၢ်လီၤဝဲဒၣ် အဖီတဖီဒီး အဖီတဖီဒီးလီၤဘှ့ၣ်လံနီၤ, သ့ၣ်ညါဝဲဒၣ်လံနီၤ, တထံၣ်ညါဒီးသးကၠီဒီးကဘၣ်လီၤဘၣ်တၢ်ကီတၢ်ခဲတီတီနီၤ. မ့မ့ၢ်လၢနတဲအကၠီအမါဒီး အကၠီအမါတမ့ၢ်ဒ်ယဲဘၣ်နီၤ, ဒ်သိး ပာ်တၢ်အဲၣ်တီဒ်လီၤနီၤ, နတဲဒ်သိးတၢ်နါဝါခိၣ်ဒီးက့ၤကၠီၤဝဲဒၣ်လံနီၤ, က့ၤကၠီၤဝဲဒၣ်န့ၣ် က့ၤကၠီၤဝဲဒၣ်ဝဲန့ၣ် တထံၣ်ညါန့ၣ်ဒီး တၢ်နါဝါခိၣ်န့ၣ်ဒီး ထံၣ်ညါန့ၣ်တဲဝဲသးကဘၣ်ဃုန့ၢ်တဲဝဲ ဝၤတဂၤ တဲဝဲပှၤတဂၤ တၢ်တဲဒီးဝဲကစီၤပၤလၢအဃၣ်ဃၢၤန့ၣ် အိၣ်တဝ့ၢ်ယဲနီၤ, တၢ်လၢကစီၤပၤဒီးနီၤ သးပှၢ်တဃဲးလံယဲနီၤ, ဒ်သိးလီၢ်ကီန့ၢ်ဝဲ မးလၢ ညါဘီၣ်ဘီၣ်ယဲလီၤနီၤ. ဖဲန့ၣ်ဆၢကတီၢ်ဒီး ပှၤဒ်သိးတၢ်နါဝါခိၣ်န့ၣ် လဲၤတဲဘၣ်န့ၣ် ဝ့ၢ်ကစီၤပၤန့ၣ် ဟဲကွၢ်ဝဲဒၣ်န့ၣ် ပှၤကွၢ်ဝဲဂ့ၤဒီးနီၤ, ကွၢ်ဝဲဂ့ၤသ့ၣ်န့ၣ် ကဖီၣ်ဝဲန့ၣ် ဖီၣ်ဝဲတဘူၣ်ဘၣ်နီၤ, ဖီၣ်ဝဲန့ၣ် ဒ်သိးတၢ်ကိၢ်သွးဒ်သိးမ့ၣ်အူလီၤနီၤ, ပှၤ ဖီၣ်ဝဲတဘူၣ်နီတစဲးဘၣ်. မ့မ့ၢ်လၢနတဲဘီၣ်သိၣ်ဝါမ့ၢ်အီၤဒီးနီၤ ဟဲလူၤက့ၤဝဲဒၣ်ကၠီလံနီၤ, ဟဲဒီးဟဲဟဲဟဲနီၤ, ပှၤနတဲဟဲတုၤဝဲန့ၣ်နီၤ ထံၣ်ဝဲလၢနတဲအကၠီကၠိန့ၣ်နီၤ မၤတသ့မၤတဘၣ်လၢၤဘၣ်. ဖဲန့ၣ်ဆၢကတီၢ်နတဲဝဲယီၤထီၣ်ဝဲနတဲအကၠီကၠိန့ၣ် ပက့ၤဝဲလၢဖုသ့ၣ်အိၣ်န့ၣ်နီၤ, ပက့ၤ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 တုၤလၢဖုသ့ၣ်အိၣ်ဘျီန့ၣ်နီၤ, ပှၤတဲဝဲ ဖုဧၢ အအံၤဒုးသးကၠီဒီးဘၣ်ဃးလၢအဒီတဘ့ၣ်န့ၣ်ဒီး အတၢ်တအိၣ်လၢၤဘၣ်နီၤ. ဖုသ့ၣ်တီတဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ် တဲဝဲ, သးကမၤန့ၢ်က့ၤအီၤလၢအသီတဘ့ၣ်. ဖဲန့ၣ်ဆၢကတီၢ်န့ၣ် ဖုသ့ၣ်န့ၣ်နီၤ ထုးထီၣ်ဝဲနတဲတၢ်အူတၢ်ပီနီၤ, မၤထီၣ်တၢ်အူတၢ်ပီန့ၣ်နီၤ မၤန့ၢ်က့ၤဝဲနတဲ ဒီန့ၣ်လၢသီတဘ့ၣ်ဒီး မ့မ့ၢ်ဒ်သိးလၢကျီၢ်ဖးက့ၣ်အီၤဒီး မၤကဲထီၣ်က့ၤဝဲဒ်သိးပှၤကညီလီၢ်လီၢ်န့ၣ်နီၤ မၤမူထီၣ်က့ၤဝဲကနၤ. ဖဲန့ၣ်ဆၢကတီၢ်န့ၣ်ဒုးတဲဝဲဖုဧၢ အအံၤဒုးသးကဘၣ်လဲၤလူၤက့ၤတဲဝဲ, သးမါဒီးတဲဝဲသးမံၤပှၢ်ဒၣ်နီၤ. ဖုတဲအီၤတလိၣ်ဘၣ် တထံၣ်ညါဒုး အအံၤဒုးသုမ့ၢ်လဲၤဒီးလဲၤဟီနီၤ ဖုဒုးတတြီသုတမၤဘံဘူသုဘၣ်နီၤ. ဖဲန့ၣ်ဆၢကတီၢ်န့ၣ် ပျၢ်ထီၣ်သးခံနတဲဒီပုၢ်ဝဲၢ်ခံဂၤန့ၣ်ဒီး ပဟဲဝဲန့ၣ်နီၤ, ဟဲဟဲဒီးဟဲတုၤဝဲလၢနတဲ ဒ်သိးလၢနတဲတၢ်နါဝါခိၣ် အတၢ်လီၢ်န့ၣ်နီၤ ဟဲတုၤဘျီန့ၣ်နီၤ တၢ်နါဝါခိၣ်န့ၣ်ဒုး တၢ်ထံၣ်ဒီးန့ၣ်နီၤ ဝဲတၢ်ထံၣ်ဒီးန့ၣ် တၢ်ကွၢ်န့ၣ် သုခံဂၤအံၤလီၤမၢ်နီၤ တဲဝဲသုခံဂၤအံၤ သုကဟဲမၤနၢၤယၤဒုးတညီဘၣ် အအံၤဒုးတဲဝဲ သုမ့ၢ်လီၢ်ကီက့ၤ မ့ၢ်လီၢ်ကီက့ၤ က့ၤနမါဒုး တဲဝဲနကဘၣ်ဟ့ၣ်လီၤနသးသမူ ဝဲဒ်သိးလၢကျီၢ်ဖးက့ၣ်ဒီး နတဲဘီၣ်သိၣ်ဝါမ့ၢ်အီၤဒီး ပှၤပှံၤမးပှံၤဒီးနီၤ အအံၤဒီးတဲဝဲသုမံၤပှၢ်ဒီးခါကန့ၣ်ဒုးဒီး ယဖီၣ်န့ၢ်ဝံၤလၢာ်လံနီၤ တဲဝဲ ယဖီၣ်န့ၢ်ဝံၤလၢာ်ကၠီပျီလံတဲဝဲ အအံၤဒုးသုမၤယၤတသ့နီတမံၤဘၣ်နီၤ. ပှၤဖဲန့ၣ်ဆၢကတီၢ်ဒ်သိးလၢ ကျီၢ်ဖးက့ၣ်ဒီး နတဲဘီၣ်သိၣ်ဝါမ့ၢ်အီၤဒီး မၤဝဲတဘၣ်နီတကၠိ မၤဝဲတဘၣ်နီတပူၤဘၣ်နီၤ လၢအမံၤပှၢ်ဒီး အဒီမံၤပှၢ် အမံၤပှၢ်ခံဂၤန့ၣ်ဒီး ကလဲၤဖီၣ်ဝဲဒ်သိးကၠီဒုး ဖီၣ်ဝဲတဘူၣ်နီၤ တၢ်ကိၢ်သွးဒ်သိးမ့ၣ်အူနီၤ စံၣ်အီၤစံၣ်အီၤဝဲတသ့ဘၣ်. ဖဲန့ၣ်ဆၢကတီၢ်ဒီး နတဲဒ်သိးလၢနတဲကစီၤပၤ အဖိမုၣ်သဒါန့ၣ်နီၤ တထံၣ်ညါန့ၣ်ဒုးနီၤ ပှၤကဒုးအဲၣ်ဒီးနတဲကစီၤပၤပှၢ်တဃဲးနီၤ အိၣ်ဖဲန့ၣ်တဂၤယဲနီၤ ပှၤကဖီၣ်ဘူးဝဲဒီးဖီၣ်ဘူးဝဲတဘူၣ် ဒ်သိးတၢ်နါဝါခိၣ်န့ၣ် တၢ်တဲအါ တဲဝဲ ဒ်သိးလၢနဖီၣ်ဘူးကန့ၢ်အဂီၢ်ဒီးနၤဒီး တဲဝဲနကဘၣ်မၤလီၤဘီၣ်နသး တဲဝဲ, နမ့ၢ်တမၤလီၤဘီၣ်နသးဘၣ်ဒီး ပှၤတဲဝဲနဖီၣ်တန့ၢ်ဘၣ်နီၤ, နဆၢကတီၢ်န့ၣ် ပှၤတၢ်နါ တဲဝဲမၢဝဲနပျဲနဘီၣ်ဃုန့ၢ်နၤလၢသရၣ်လၢမၤလီၤဘီၣ်တၢ်သ့န့ၣ်အိၣ်တဂၤနီၤ, တထံၣ်ညါ ပျဲဘီၣ်ဃုန့ၢ်အီၤန့ၣ် ဃုန့ၢ်အီၤသ့ဒီး တၢ်ပှၢ်ဒီးနပှၢ်လဲၣ် နကမၤလီၤဘီၣ် မၤလီၤဘီၣ်သ့ဝဲလဲၣ်မ့ၢ်ဧါ, ဖဲန့ၣ်ဆၢကတီၢ်ဒီးမၤဝဲတဘၣ်နီတပူၤဘၣ်နီၤ, မ့မ့ၢ်လၢဒ်သိးလၢ ကျီၢ်ဖးက့ၣ်ဒီး ဘီၣ်သိၣ်ဝါမ့ၢ်အီၤ ပှၤကွၢ်ဃီၤဝဲဒၣ်ဒီး တၢ်နါတဒုဒီး ဘၣ်ဒီးကဘၣ်စ့ဝံၤလီၤ, မ့ၢ်တစ့ဘၣ်ဒီး တသ့ဘၣ်နီၤ, ဖဲန့ၣ်ဆၢကတီၢ်နီၤ မ့ၢ်လၢတၢ်နါဝါခိၣ်အီၤဒီးနီၤ ဆီလီၤဝဲ အူလီၤဝဲတၢ်အူတၢ်ပီန့ၣ် မၤဝဲတၢ်အူတၢ်ပီန့ၣ် ပှၤသ့ၣ်ညါလီၤဘၣ် တၢ်အူတၢ်ပီန့ၣ် ထုးထီၣ်ဝဲဒၣ်အမ့ၢ်မ့ၢ်လီၤ, ဖဲန့ၣ်ဆၢကတီၢ်ဒီး ဒ်သိးလၢနတဲကျီၢ်ဖးက့ၣ်ဒီးဘီၣ်သိၣ်ဝါမ့ၢ်အီၤဒီးတြီလီၤသးယဲနီၤ, တြီလီၤသးန့ၣ် ပှၤဒ်သိးလၢ နတဲတၢ်နါဝါခိၣ်န့ၣ် မၤဖဲလဲၣ်မၤသ့န့ၣ် ပှၤတၢ်မၤတန့ၢ်ဘၣ်နီၤ, တၢ်နတဲဒ်သိး နတဲ ဒ်သိး ကျီၢ်ဖးက့ၣ်န့ၣ် တဲဘီၣ်သိၣ်ဝါမ့ၢ်န့ၣ် ဘၣ်ဃးလၢတၢ်သူတၢ်ပှီၤဒီး တၢ်အိၣ်လၢပှဲၤယဲလီၤ, နတဲပှၤဒီပုၢ်ဝဲၢ်ခွါခံဂၤန့ၣ်နီၤ, ပှၤထံၣ်ညါန့ၣ် မၤဖဲလဲၣ်မၤ မၤဖဲလဲၣ်မၤ ပှၤမၤဝဲတန့ၢ်နီတကၠိဘၣ်နီၤ, ဝဲမၤတန့ၢ်နီၤ လၢအချၢဃံဒီး နတဲ ဝဲတချုး အဝဲတချုးထၢၣ်သးဒီးနီၤ တဲဘီၣ်သိၣ်မိၢ်ပှၢ်တဒုန့ၣ်နီၤ တၢ်ဟဲတၢ်ဖိဖီဝဲအီၤန့ၣ် ခံက့ၤခွးန့ၣ် နတဲဒ်သိးတၢ်နါမုၣ်ပှၢ်ဒုဒီး ပသံဝဲနီၤ မ့မ့ၢ်လၢအဘျါတဘ့ၣ်န့ၣ်ဒုး ပျံၤတၢ်ဒီး ပယူၤဒီးပဟးစံၣ်တမူးစံၣ်ကၠီၤကျါက့ၤဝဲယၤန့ၣ်နီၤ, တဲဘီၣ်သိၣ်လၢအဝဲဟဲ မၤသံဝဲနတဲ တၢ်နါမုၣ်ပှၢ်တဒုန့ၣ်နီၤ တမ့ၢ်ဘီၣ်သိၣ်လၢအဂုၤအဂၤဘၣ်နီၤ ကဲဝဲဒၣ်နတဲဖးဝါမဲအမိၢ်လီၤ, ဖးဝါမဲအမိၢ် ပှၤ ဖဲန့ၣ်ဆၢကတီၢ်ဒီးထံၣ်ထီၣ်ဝဲက့ၤဝဲအမိၢ်န့ၣ်နီၤ သ့ၣ်ညါဝဲဒၣ်လံနီၤ တၢ်တဂၤဒီးတမ့ၢ်ပှၤဂုၤပှၤဂၤဘၣ် ကဘၣ်မ့ၢ်သးမိၢ်လီၤ. ဖဲန့ၣ်ဒီးအဝဲလဲၤဖီၣ်ဟုဝဲမနုၤအမိၢ်န့ၣ်နီၤ အဲၣ်ဒိးအဲၣ်နၤဝဲနီၤ ပှၤ အနံၣ်တဖၣ်အနံၣ်ဒီး တထံၣ်ဘၣ်အမိၢ်နီတဘျီ ထံၣ်ဘၣ်က့ၤဝဲအမိၢ်တဘျီဒီး ပှၤပသူၣ်ခုသးခုဒီး အဝဲမဲာ်ထံလီၤဒီး ပှၤ ဝဲဖီၣ်ဟုအမိၢ်ဝံၤဘျီညါန့ၣ်နီၤ တဲဝဲ ပှၤ သးကဘၣ်က့ၤလီၤ တဲဝဲ ဖိခွါဧၢ, အအံၤဒုး တဲဝဲ နမ့ၢ်အဲၣ်ဒိးထံၣ်သးဒီး ဘျၢ တဲဝဲ သးကဟုနၤလီၢ် သးအိၣ်ဖျဲၣ်နၤလီၢ်ကျဲန့ၣ် တဲဝဲ, နမ့ၢ်လဲၤဃီၤဝဲပှၢ်ဖးဒိၣ်တဘ့ၣ်န့ၣ်အပူၤဒီး နကထံၣ်သးလီၤ တဲဝဲ, အအံၤဒုး တဲဝဲ သးဒုး တဲဝဲ သးကက့ၤကဒါက့ၤလၢသးလီၢ်သးကျဲလီၤ. သးသ့ၣ်ညါလၢနလီၤဘၣ်တၢ်ကီတၢ်ခဲဒီး တဲဝဲဒီး သးဟဲမၤစၢၤနၤလီၤနီၤ. ပှၤ ဝဲတဲဝံၤယါန့ၣ်ဝဲဒီး အမိၢ်ပက့ၤဝဲနီၤ. မ့မ့ၢ်လၢဒီပုၢ်ဝဲၢ်ခံဂၤနီၤ ပလဲၤဝဲလၢနတဲ လၢ ဒ်သိးကျီၢ်ဖးက့ၣ်န့ၣ် နီၤ ပှၤလဲၤပာ်အမံၤပှၢ်ဖဲနတဲလ့ဖးဒိၣ်ဖျၢၣ်န့ၣ်အပူၤန့ၣ်နီၤ အဝဲလဲၤဝဲန့ၣ်နီၤ. ပှၤလၢကလဲၤဃီၤတုၤဝဲန့ၣ် ကဖီၣ်ဃီၤဝဲန့ၣ် ဖီၣ်ဃီၤတဘူၣ်နီၤ ဝ့ၢ် ဖဲန့ၣ်ဆၢကတီၢ်န့ၣ် ဒ်သိးကျီၢ်ဖးက့ၣ်န့ၣ် ထုးထီၣ်ဝဲဒ်သိးတၢ်အူတၢ်ပီယဲနီၤ. မၤလီၤဝဲဒီးတၢ်အူတၢ်ပီဝံၤတဘျီညါန့ၣ် ပှၤနဲကြဲးတဘ့ၣ်န့ၣ်ဖျိးဝဲပီနီၤ. ကြဲးတဘ့ၣ်န့ၣ်ဖျိးဝဲန့ၣ် ပှၤသ့ၣ်ညါလၢၤဘၣ်နီၤ ကစီၤပၤ အမံၤပှၢ်ဒီးအမါန့ၣ် ပစံၣ်ထီၣ်ဝဲဒီးပျဲၢ်အဘီၣ်ဒ်န့ၣ် အိၣ်ဖဲလ့ဖျၢၣ်ပူၤန့ၣ် ဒီဒူၣ်ညါနီၤ. စံၣ်ထီၣ်စံၣ်ထီၣ်လၢာ်ဘျီညါန့ၣ်နီၤ တဲဝဲသုကဲယံာ်မတၤလဲၣ်နီၤ ဖိဒိၣ်တဲဝဲယၤဒုး ပှၤကိးယၤလၢကျီၢ်ဖးက့ၣ်နီၤ. အအံၤဒုးတဲဝဲခါကန့ၣ်ဒုး ယမၤစၢၤနၤဝံၤလံနီၤ ယကဘၣ်က့ၤမၤစၢၤကဒါက့ၤဒီးလၢနတဲ နဖိမုၣ်တဒါဒီး နဖိမုၣ်တဒါဒုးခါကန့ၣ်ဒုး ကစီၤပၤဝ့ၢ်လၢဃၣ်ဃၢၤတဝ့ၢ်န့ၣ်ဒုး အတၢ်ဖီၣ်န့ၢ်လံနီၤ. ဖဲန့ၣ်ဆၢကတီၢ်န့ၣ် တဲကျီၢ်ဖးက့ၣ်ဒီးအပုၢ်ခံဂၤ ပပျၢ်ထီၣ်လီၤဝဲသးခံန့ၣ် ပလဲၤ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 တုၤဝဲလၢနတဲကစီၤပၤဝ့ၢ်ဖဲန့ၣ်တဝ့ၢ်န့ၣ်နီၤ လဲၤတုၤဝဲဒုး ထံၣ်ထီၣ်က့ၤဝဲနတဲ အကၠီကျီၢ်ဖးက့ၣ်န့ၣ်နီၤ ဆိကမိၣ်ဝဲလၢအတၢ်သံလံ ပှၤထံၣ်ညါန့ၣ်ဒီး အဝဲသူၣ်ခုသးခုထီၣ်ယဲနီၤ. အအံၤတဲဝဲ တဲဝဲကစၢ်စီၤပၤ နမ့ၢ်သးလၢနညါလီၤဘီၣ်တမ့ၢ်ဧါနီၤ တဲဝဲ. တဲဝဲသးမ့ၢ်သးလၢသးညါလီၤဘီၣ် တဲဝဲ. တဲဝဲနမ့ၢ်သးလၢညါလီၤဘီၣ်အံၤ ဘၣ်ပိၢ် တဲဝဲ သးကမၤန့ၢ်နၤဒ်နညါလီၤဘီၣ်ထံဃီလီၤ တဲဝဲ. အအံၤဒုး တဲဝဲ နမ့ၢ်သးလၢညါလီၤဘီၣ်ဒီး ပကဘၣ်မၤလၢဘံၣ်ဘံၣ်ဘၢဘၢလီၤ တဲဝဲ ပမၤဖျါဖျါဒုးတသ့ဘၣ် တဲဝဲ. ပကဘၣ်မၤလီၤလၢတၢ်လီၢ်လၢဘၢဘၢလီၤ နမ့ၢ်မၤဖျါဖျါဒီး ပှၤမ့ၢ်ထံၣ်ဒုးတန့ၢ်ဘၣ်. ဖဲန့ၣ်ဆၢကတီၢ်န့ၣ်ဒီး တဲဝဲဘၣ်မၤယါလီၤ တဲဝဲ မ့ၢ်နပျဲၢ်နကဲလီၤနီၣ်ပ့းနွံကထြၢ တဲဝဲ လၢပှၤတထံၣ်နီတဂၤဘၣ်အလီၢ်န့ၣ်. ဖဲန့ၣ်ဆၢကတီၢ်န့ၣ် တဲဝဲပျဲၢ်န့ၣ်နီၤ ပျဲၢ်ဖိ တဲဝဲ ကဲလီၤန့ၣ် ပျံၤနီၣ်နွံကထြၢ ဒ်သိးပျဲၢ်ဖိဘီၣ်ဖိန့ၣ်ဒီး ပကဲလီၤန့ၢ်ဝဲန့ၣ် ကဲလီၤဝံၤတဘျီညါန့ၣ်နီၤ ပှၤတဲဝဲကစၢ်စီၤပၤကဲကံလီၤ. ပှၤတၢ်ကံလီၤဝံၤဒီး ဒ်သိးလၢတဲကျီၢ်ဖးက့အီၤဒုး ပစံၣ်လီၤဝဲဘၣ်ယဲနီၤ, ပစံၣ်လီၤဘျီန့ၣ်နီၤ အိၣ်ဝဲခံဂၤန့ၣ်နီၤ, မ့မ့ၢ်ဒ်သိးလၢတဲ ကျီၢ်ဖးက့အီၤဒီးဘၣ်ဃးလၢအိၣ်ဒီးတၢ်သူတၢ်ပိၤတၢ်စိတၢ်ကမီၤအိၣ်ယဲနီၤ, လၢတဲဝဲဆ့ၣ်နီၤအိၣ်န့ၣ် အဖီလာ်န့ၣ်ဒုးနီၤ, တဲဝဲဒ်သိးမ့ၣ်အူအ့ၣ်အိၣ်ညီဂီၤကၠီန့ၣ်နီၤ, ဖဲန့ၣ်ဆၢကတီၢ်ဒီး နတဲဝဲမၤသံဝံၤန့ၣ် နတဲကစီၤပၤတဂၤန့ၣ်နီၤ ပဘျုးလီၤဝဲလၢ နတဲမ့ၣ်အူပူၤဝဲန့ၣ် ပှၤဝဲန့ၢ်ထီၣ်က့ၤလၢနတဲကစီၤပၤအကူအကၤနီၤ, ကၤထီၣ်က့ၤဝဲလၢကစီၤပၤအကူအကၤန့ၣ်နီၤ, ထံၣ်ညါန့ၣ်ဒီး ပဟးက့ၤထီၣ်ဝဲန့ၣ် တုၤလၢဟဲက့ၤထီၣ်ဘျီညါန့ၣ်ဝဲဒီး ပှၤပျဲကွၢ်ဝဲ တဲမ့ၢ်ပှၢ်တၢၢ် တဲဝဲ ထံၣ်ညါန့ၣ် တဲဝဲကစၢ်စီၤပၤဒီး ညါလီၤဘီၣ်ညီနပှၢ်တၢၢ်ဒီးနီၤ, တဲဝဲတၢ်ညါလီၤဘီၣ်ညီနပှၢ်တၢၢ်ဒီးနီၤ, ထံၣ်ညါန့ၣ်ဒီး အပျဲဒီးဆိကမိၣ်ဝဲလၢ သရၣ်ဒီး ဘၣ်ဃးဘၣ်န့ၣ် ကျီၢ်ဖးက့လီၤနီၤ, မ့မ့ၢ်လၢအမါဒုးသ့ၣ်ညါဝဲဒၣ်လံနီၤ, ပှၤတဂၤဒုး တမ့ၢ်ကစီၤပၤဘၣ်, ကဘၣ်မ့ၢ်သးပှၢ်ကျီၢ်ဖးက့လီၤနီၤ, ထံၣ်ညါဒီး ဖဲန့ၣ်ဆၢကတီၢ်ဒီး အဝဲကမူၤထီၣ်က့ၤဝဲဒဲး အမါစုဒီးပဟးက့ၤဝဲန့ၣ်နီၤ, တဲဒီပုၢ်ဝဲၢ်ခွါက့ၤန့ၣ် ဟးက့ၤ က့ၤဝဲဒီး တဲဒီးအမိၢ်ဒီးအပၢ်နီၤ, ဟးက့ၤဟးက့ၤဒီးပတုာ်က့ၤဝဲလၢအဝ့ၢ်နီၤ, န့ၢ်က့ၤဝဲဒီးအလၢတၢ်မျါဖျၢၣ်န့ၣ်နီၤ, ပှၤတဲဝဲ မ့တမ့ၢ်လၢတဲဝဲ သးဖိဒိၣ်ခွါကျီၢ်ဖးက့ဘၣ်ဒီး ဘၣ်ဒီးသးသးသမူဒီးကလီၤမၢ်တဲဝဲ, ထံၣ်ညါန့ၣ်ဒီး အလၢတၢ်မျါဖျၢၣ်န့ၣ်ဒုး တုၤလၢတၢ်နါမုၣ်ပှၢ်တဒုန့ၣ်သံဝံၤအီၤန့ၣ် အလၢတၢ်မျါဖျၢၣ်န့ၣ် တဘၣ်တၢ်နီတမံၤလီၤ, တၢ်ကပီၤဒံးအလီၢ်ဒ်သိး ခူပူၤဝ့ၢ်ပူၤဒုး တထံၣ်ညါန့ၣ်ဒုး ဒူဖိဒီးဝီဖိဒီး အတၢ်ဟးက့ၤအိၣ်က့ၤဘူးလံနီၤ, မ့မ့ၢ်လၢနတဲအပုၢ်ဖးဝါမဲအီၤဒုး ပှၤတဲဝဲကၠီဧၢ အအံၤဒုး ယဟဲမၤစၢၤနၤဒုးဝံၤလံနီၤ, ယကဘၣ်က့ၤကွၢ်ဆွဲက့ၤ ဒ်သိးယဖိယမါယဲနီၤ, ဖဲန့ၣ်ဆၢကတီၢ်န့ၣ် ပှၤနတဲကျီၢ်ဖး ဒ်သိးနတဲဘီၣ်သိၣ်ဝါမဲဒီး ပက့ၤဝဲနီၤ, က့ၤက့ၤဒီးတုၤဝဲလၢနတဲ အမါအိၣ်န့ၣ်နီၤ, က့ၤတုၤလၢအမါအိၣ်လီၤဒီး အမါစံးအီၤဒီး ဖဲလီၤ လဲၤတၢ်နဟးက့ၤလံ, တဲဝဲသးလဲၤမၤစၢၤသးကၠီဒုးဟးက့ၤလံနီၤ, မ့မ့ၢ်လၢနတဲကျီၢ်ဖးက့အီၤဒီး တထံၣ်ညါန့ၣ်သ့ၣ် အဝဲကအဲၣ်မါလီၤနီၤ, အဝဲကအဲၣ်မါန့ၣ် ပှၤတဲဝဲ တဲဝဲမိၢ်ပၢ်ဧၢ အအံၤဒုး တချုးလၢသးအဲၣ်ဒံးဘၣ်ဒုး တဲဝဲသးကဘၣ်က့ၤတဲကျၢၤညီ ဒ်သိးလၢသးဖုအံသးနီတစဲးဖိတဲဝဲ, တၢ်တဲအီၤနမ့ၢ်က့ၤတဲက့ၤတဲယၤတဲဝဲလိၣ်ဝဲလဲၣ်နီၤ, ဖဲန့ၣ်ဆၢကတီၢ်ဒီးဝဲဒီး ဝဲက့ၤဝဲန့ၣ်နီၤ, ဝဲက့ၤက့ၤတုၤဒီးဝဲလၢ နတဲအပုၢ်ဘီၣ်သိၣ်ဝါမဲ အအိၣ်န့ၣ်နီၤ, က့ၤကိးဝဲအပုၢ်ဝဲန့ၣ် ပှၤတဲဝဲပုၢ်ဧၢ အအံၤဒုး ပက့ၤလၢဖုအံသးအိၣ်ခံဂၤ, တဲကၠီဒီးမ့ၢ်က့ၤတက့ၢ်ယၤတဲဝဲဘၣ်နီတမံၤဝဲလဲၣ်နီၤ, ဖဲန့ၣ်ဆၢကတီၢ်ဒီးပျးသးခံ တဲဒီပုၢ်ဝဲၢ်ခံဂၤဒီးပက့ၤဝဲန့ၣ်နီၤ, က့ၤက့ၤဒီးတုၤဝဲလၢဖုအသးအိၣ်န့ၣ်နီၤ, ပှၤက့ၤတုၤဝဲန့ၣ် ဖုဧၢ အအံၤဒုး ပခံဂၤဒုးနီၤ ပဟးက့ၤအီၣ်လီၤက့ၤပသးလံ, အအံၤဒုး ယကၠီဒုး တထံၣ်ညါဒုး ကအဲၣ်မါယဲလီၤနီၤ, အအံၤဒုးဘၣ်ဃးလၢအမံၤပှၢ်ခံနဲတကျါဒုး လဲၤကူၣ်န့ၢ်က့ၤဝဲန့ၣ်လၢာ်လံ, အအံၤဒီး မံၤပှၢ်ဒုးနီၤ ကဒုးအဲၣ်က့ၤဝဲဒီးနတဲဒီးအဖိမုၣ်န့ၣ် လၢအပူၤကွံာ်ဒုးနီၤ ကအဲၣ်ဝဲန့ၣ် အဲၣ်ဝဲတသ့ဒံးဘၣ်နီၤ, ဘၣ်မနုၤလဲၣ် မိၢ်တအိၣ်ဘၣ်ပၢ်တအိၣ်ဒံးဘၣ်ယါန့ၣ် ကအဲၣ်ဝဲတအဲၣ်ဝဲတသ့ဒံးယဲဘၣ်နီၤ, တဲဝဲဂ့ၤလံတဲဝဲ, ဒီးသုမ့ၢ် ဒီးမ့ၢ်အဲၣ်ဒီးအဲၣ်ယၤတဘၣ်နီတမံၤဘၣ်နီၤ, တဲဖုအသးယါန့ၣ်ဝံၤဘၣ်လီၤဖုအသးဝံၤဒီး မ့မ့ၢ်လၢနတဲဖုအသးဝံၤဒီးအိၣ် နတဲအိၣ်က့ၤဝဲတဂၤန့ၣ်နီၤ ထံၣ်ညါန့ၣ်နီၤ မ့မ့ၢ်ဒ်သိးလၢ နတဲဝဲ ပဒီပုၢ်ဝဲၢ်ခံဂၤတဖၣ် က့ၤဝဲန့ၣ် ဟးက့ၤဟးက့ၤဟးက့ၤတုၤဝဲလၢနတဲပုၢ်အအိၣ်န့ၣ်နီၤ, ပှၤတဲဝဲပုၢ်ဧၢ အအံၤဒုး ခံသီသၢသီဒုး ပှၤဘၣ်သ့ၣ်သ့ၣ်ဒုး သးကအဲၣ်မါလီၤနီၤ, သးမ့ၢ်အဲၣ်မါဒုးလဲၣ်နီၤ, တၢ်လၢအပုၢ်အီၤဒုး အိၣ်ဒီးနတဲဒီးဒံၣ်ဒီးဖိလံနီၤ, ဒီးတဲဝဲ မ့ၢ်လဲၤဒီး လဲၤကိးဒီး ဒ်သိးနမံၤပှၢ်ခံနဲသ့ၣ်တဖၣ်န့ၣ် လဲၤကိးခဲလၢာ်ဒီးပျဲၢ်ဖိဘီၣ်ဖိန့ၣ်နီၤ, ဒီးတဲဝဲမ့မ့ၢ်ကန့ၣ်ကန့ၣ်နီၤ, မ့မ့ၢ်လၢအကၠီဒုးပက့ၤဝဲန့ၣ်နီၤ, ပက့ၤက့ၤတုၤဝဲလၢနတဲ အတၢ်ပိာ်မုၣ်အိၣ်န့ၣ်နီၤ, က့ၤတုၤဘျီညါန့ၣ်နီၤ, တဲဝဲမံၤပှၢ်န့ၣ် အအံၤဒုးထံၣ်ညါဒုး သးက့ၤမၢလီၤ သးက့ၤတဲကျၢၤသးဖုဒုးဝံၤလၢာ်လံဒီး, တဲဝဲမ့ၢ်ဝံၤဒုး နၤဒုးနကဘၣ်အိၣ်က့ၤဖဲအံၤနီၤ, နကဘၣ်ပၢက့ၤခူ နကဘၣ်ပၢက့ၤဝ့ၢ်လီၤနီၤ. ပှၤတထံၣ်ညါန့ၣ်ဒုး ကစီၤပၤဝ့ၢ်ဒုးနီၤ ပှၤမၤဃံမၤလၤ ရုရုနီၤ, တၢ်မျၢ်ဖျၢၣ်ဒီး ကပီၤညီကမုၢ်နၤနီၤ, ကပီၤကျ့ကျိနီၤ, ဒ်သိးဒူဖိတဝီဖိန့ၣ်ဒုး တဘၣ်လိၣ်ပျံၤတၢ် တဘၣ်လိၣ်ဖုးတၢ်လၢၤဘၣ်, ပှၤကညီလၢကဟဲမၤအၢမၤသီဒုး တအိၣ်လၢၤက့ဘၣ်နီၤ, တထံၣ်ညါန့ၣ်ဒုးနီၤ, တုၤလၢအနံၤဘၣ်သီဘၣ်တဘျီညါန့ၣ်, ပှၤတဲဝဲ အအံၤဒုး ဒူဖိသဝီဖိဧၢ, အအံၤဘၣ်ဃးလၢ သးမၤဖးက့ၣ်နီၤ, သးကဒုးခါဒီးနတဲသးဖိမုၣ်လီၤနီၤ, လၢပူၤကွံာ်ဒုး သးတအိၣ်ဒံးဘၣ်ဒီး ဒ်သိးကစၢ်တဲဝဲန့ၣ်နီၤ, အဲၣ်တသ့ဒံးဘၣ် တဲဝဲ မိၢ်တအိၣ်ပၢ်တအိၣ်ဝဲဒံးဘၣ်ယါန့ၣ်ဒုး ပမၤတသ့ဒံးဘၣ်နီၤ, ခါကန့ၣ်ဒုး အဝဲလဲၤမၤပူၤဖျဲးက့ၤပှၤဒီး ဒူဖိတဝီဖိဝံၤလၢာ်လံဒုး ထ ထံၣ်ညါဒီး ယကဒုးခါက့ၤအီၤဒီးယဖိမုၣ်လီၤနီၤ. ဖဲန့ၣ်ဆၢကတီၢ် အနံၤဘၣ်အသီဘၣ်ဘျီညါန့ၣ်နီၤ ပှၤဒုးခါက့ၤဝဲနတဲကျီၢ်ဖးက့ၣ်ဒီး နတဲ စီၤပၤဖိမုၣ်သဒါလၢအလဲၤထံၣ်န့ၢ်ဝဲလၢ အအိၣ်လၢနတဲတပုၢ်တဖျၢၣ်န့ၣ်အပူၤန့ၣ်နီၤ. ဝါ သ့ၣ်ညါဘၣ်ဒုးခါလံနီၤ အပုၢ်နတဲဘီၣ်သိၣ်ဝါမဲဒီးအဖိဒီးမါဒီးမံၤပှၢ်ခံန့ၣ်သ့ၣ်ဟဲယ့ၣ်နီၤ. ဟဲတုၤဝဲန့ၣ် အီၣ်တကိးမံၤ အီၣ်တကိးမံၤဝဲနတဲဒီပုၢ်ဝဲၢ်တဆၢညါန့ၣ်နီၤ ဒီဘူးဒီတံၢ်ဒီးဆွေဒီးမျိုးတဆၢညါန့ၣ်နီၤ. ထံၣ်ညါတုၤလၢနတဲအီၣ်မူးအီၣ်ပှဲၤဝံၤတဘျီညါန့ၣ်ဝဲန့ၣ် ပှၤတဲဝဲ ကၠီဧၢ, အအံၤဒုး ယကဘၣ်က့ၤကဒါက့ၤဒီးလၢယခူယဝ့ၢ်ဒီးလီၤ. နဲဒၣ်ဒီး နအိၣ်ဒီးနခူနဝ့ၢ်ဖဲဒီး ပၢက့ၤနဲနခူနဝ့ၢ်ဖဲအံၤ, ဒီးယဲဒၣ်ဒီးယခူယဝ့ၢ်အိၣ်လၢန့ၣ်ဒီး ယကပၢက့ၤယခူယဝ့ၢ်လၢန့ၣ်လီၤ. ဒီးနမ့ၢ်လီၤဘၣ်တၢ်ကီတၢ်ခဲတမံၤမံၤဒီး ယၢၤထီၣ်ဘၣ်ယၤနီၤ, နမ့ၢ်ယၢၤထီၣ်ဘၣ်ယၤဒီး ယကတုၤနီၤ. အကၠီသ့ၣ်တဲအီၤဒ်န့ၣ် ပုၢ်ဧၢ, ဒ်သိးနတဲအသိးန့ၣ်လီၤ. ယၤသ့ၣ်ယမ့ၢ်လီၤဘၣ်တၢ်ကီတၢ်ခဲတမံၤမံၤဒီး ယကယၢၤထီၣ်ဘၣ်နၤယ့ၣ်နီၤ. တဲလိာ်သးဒီပုၢ်ဝဲၢ်ခံဂၤန့ၣ်တဘျီညါဝံၤဒီး ပှၤတထံၣ်ညါန့ၣ် တဲဝဲကၠီဧၢနီၤ ယကက့ၤပာ်စၢၤလီၤနီၤ. ဖဲန့ၣ်တဘျီညါဒီးအပုၢ်ဒီးအဖိနမါဒီးမံၤပှၢ်ခံန့ၣ် ပဟးက့ၤဝဲနီၤ. မ့မ့ၢ်လၢနတဲကျီၢ်ဖးက့ၣ်အီၤဒီးနီၤ အိၣ်က့ၤဝဲဒီး တဲဒီးမံၤပှၢ်ခံန့ၣ်ဒီးတၢ်မျၢ်ပလဲကပြုၢ်ကပြီၤဒီးအဖိမါဖဲန့ၣ်နီၤ တဘၣ်လိၣ်ပျံၤတဘၣ်လိၣ်ဖုးဒၣ်လၢၤဘၣ်. တဲဒ်သိးဒူဖိတဝီဖိန့ၣ်နီၤ အိၣ်ဘၣ်က့ၤဝဲနတဲမုာ်မုာ်ခုၣ်ခုၣ်ဒီးနတဲ တၢ်တဲဖျၢၣ်နီၤ ကတၢၢ်ဝဲဖဲနီၤ တမူတကိးဒီပုၢ်ဒီဝဲၢ်မုၢ်ဂၢ်ဖါတံၢ်နီၤ ကျီၢ်ဖးက့ၣ်နတဲဘီၣ်သိၣ်ဝါမဲနီၤ ပှၤဒီပုၢ်ဝဲၢ်ခွါခံဂၤလၢနီၤ မၤသံဝဲတၢ်နါမုၣ်ပှၢ်နီၤ တၢ်နါမုၣ်ပှၢ်လၢနီၤ အဝံအနါ ဒီးတၢ်တဲဖျၢၣ်ဒီး ပသ့ၣ်ညါဂ့ၢ်ကျိၤဒုးကတၢၢ်ဖဲလီၤနီၤ ပသးခုစံးဘျုးဘၣ်က့ၤနတဲတမူတကိး ဖံဖုလၢနီၤ အဲၣ်ဘၣ်ပှၤလၢကနၣ်စၢၤပတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲး, ဒီးမ့မ့ၢ်တၢ်တဲဖျၢၣ်ဒီးနီၤ အဂ့ၢ်အကျိၤဒုးကတၢၢ်လံနီၤ, ဒ်သိးလၢပတဲသုန့ၣ် သုမ့ၢ်အဲၣ်ဒိးကနၣ်ဒ်သိးလၢမိၤဆိအဖိၣ်ဃဲအတၢ်အူတၢ်ပီၤဒုး သုဟဲကွဲးလၢ comment ဒီးပကဟဲတဲပၠးက့ၤသုနီၤ, ပတဲဒၣ်ဒီး အထံၣ်အမီဒီးအိၣ်ဒီးအကမူးအိၣ် အကမၣ်အိၣ် အလီၤတူာ်အိၣ် အလီၤတဲာ်အိၣ်နီၤ, ဘၣ်ဆၣ်ဒီးသုကဘၣ်နၢ်ပၢၢ်ပှၤနီၤ, ပှၤတဲဒၣ်ဖိဒီး တဲဒၣ်ဒီး အိၣ်ဒၣ်ဟီဒီးအကမူးကမၣ်န့ၣ်နီၤ, မ့မ့ၢ်တၢ်တဖျၢၣ်ဒီးနီၤ ကတၢၢ်လံနီၤ, တၢ်ဘျုးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ထီကိးဒံနီၢ်ဂၤဒဲးနီၤ.